တ့ၢ်သ့ၣ်တဖၣ် ဃံလၤဝဲဒၣ်ဒိၣ်မး, ထီဘိမ့ၢ်တၢ်လၢမၤမူပသး, နၤဒီးယၤပဝဲကိးဂၤ တၢ်ဘၣ်တ့ၢ်ခဲလၢာ်အကျါ, ယွၤဟ့ၣ်လီၤပှၤတၢ်နၢ်ပၢၢ်ဒီးတၢ်သ့ၣ်ညါ, ယွၤတၢ်ဘၣ်တ့ၢ်သ့ၣ်တဖၣ် ဃံလၤဝဲဒၣ်ဒိၣ်မး, ထီဘိမ့ၢ်တၢ်လၢအမၤမူပသး, နၤဒီးယၤပဝဲကိးဂၤ တၢ်ဘၣ်တ့ၢ်ခဲလၢာ်အကျါ, ယွၤဟ့ၣ်လီၤပှၤတၢ်နၢ်ပၢၢ်ဒီးတၢ်သ့ၣ်ညါ, စံးဘျုးက့ၤယွၤ, စံးဘျုးစံးဘျုးက့ၤယွၤ, စံးဘျုးစံးဘျုးက့ၤယွၤ, လၢပတၢ်အိၣ်မူအပူၤ, စံးဘျုးက့ၤယွၤ, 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 ဟ့ၣ်လီၤပှၤတၢ်မုာ်ထူယိာ်, ယတၢ်ပမူ ယမံယမၤ ကဟ့ၣ်ဆၢက့ၤပှၤလၢတ့လီၤယၤတဂၤ. ယွၤတၢ်ဘၣ်တ့ၢ်သ့ၣ်တဖၣ် ဃံလၤဝဲဒၣ်ဒိၣ်မး, ထီဘိမ့ၢ်တၢ်လၢအမၤမူပသး, နၤဒီးယၤပဝဲကိးဂၤ တၢ်ဘၣ်တ့ၢ်ခဲလၢာ်အကျါ, ယွၤဟ့ၣ်လီၤပှၤတၢ်နၢ်ပၢၢ်ဒီးတၢ်သ့ၣ်ညါ, စံးဘျုးက့ၤယွၤ, စံးဘျုးစံးဘျုးက့ၤယွၤ, စံးဘျုးစံးဘျုးက့ၤယွၤ, လၢပတၢ်အိၣ်မူအပူၤ, စံးဘျုးက့ၤယွၤ, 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 ဟ့ၣ်လီၤပှၤတၢ်မုာ်ထူယိာ်, ယတၢ်ပမူ ယမံယမၤ ကဟ့ၣ်ဆၢက့ၤပှၤလၢတ့လီၤယၤတဂၤ, စံးဘျုးက့ၤယွၤ, စံးဘျုးစံးဘျုးက့ၤယွၤ, စံးဘျုးစံးဘျုးက့ၤယွၤ, လၢပတၢ်အိၣ်မူအပူၤ, စံးဘျုးက့ၤယွၤ, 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 ဟ့ၣ်လီၤပှၤတၢ်မုာ်ထူယိာ်, ယတၢ်ပမူ ယမံယမၤ ကဟ့ၣ်ဆၢက့ၤပှၤလၢတ့လီၤယၤတဂၤ, ယတၢ်ပမူ ယမံယမၤ ကဟ့ၣ်ဆၢက့ၤပှၤလၢတ့လီၤယၤတဂၤ, ကဟ့ၣ်ဆၢက့ၤပှၤလၢတ့လီၤယၤတဂၤ. မ့ၢ်ယွၤအဘျုးအဖှိၣ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ပစံးဘျုးကစၢ်ယွၤဒိၣ်မးလီၤ. ဒီးတနၤညါအတၢ်မံ တၢ်မံလၢတလီၤဆီဘၣ်ဒီးတၢ်သံန့ၣ်ဒီး ပဖုးသ့ၣ်နီၣ်ထီၣ်ဘၣ်ဒံး ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပစံးဘျုးကစၢ်ယွၤလၢဟ့ၣ်ကဒီးပှၤတၢ်ဂံၢ်တၢ်ဘါ လၢပကအိၣ်မူဘၣ်ကဒီးလၢမုၢ်နံၤအသီကဒီးတနံၤ, စးထီၣ်ဘၣ်တၢ်အိၣ်မူဃုာ်ဒီးအီၤ, အိၣ်ဒီးအလီၢ်လၢပဘၣ်စံးဘျုးယွၤန့ၣ်လီၤ. ဒီးတချုးလၢပဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်န့ၣ်ဒီး, ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်သးဘိယ့ၣ်ၡူးခရံာ် လၢအမ့ၢ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်အကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ဆၢဂ့ၤဆၢဝါဘၣ်က့ၤမိၢ်ပၢ်ခိၣ်နၢ် ဒီးပဒီပုၢ်ဝဲၢ်သရၣ်သမါလၢအအိၣ်လၢ တၢ်လုၢ်ဟံၣ်ပူၤမ့ၢ်ဂ့ၤ, လၢအအိၣ်လၢဆဲးကျိးန့ၢ်တၢ်လၢမ့ၢ်ပထံလီၢ်ကီၢ်ပူၤကိးဂၤဒဲး, ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဆၢဂ့ၤဆၢဝါဘၣ်စ့ၢ်ကီးပမိၢ်ပၢ်ခိၣ်နၢ် လၢအအိၣ်လၢထံဆၢကီၢ်ဆၢထူၣ်ကီၢ်ဂၤသ့ၣ်တဖၣ်, တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤဒုဒီးကမ့ၢ်ဝဲဒၣ်ဟါလၢအဂ့ၤန့ၣ်လီၤ. မ်ယွၤဒီးယ့ၣ်ၡူးခရံာ် ဘျုးထူးဖှိၣ်ထီၣ်အါ ဘၣ်လၢယွၤအပှၤဂီၢ်မုၢ်ပှၤစီဆှံကိးဂၤဒဲး ထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢယွၤအတၢ်လုၢ်ဟံၣ်စီဆှံအပူၤန့ၣ်လီၤ. ယကဖးထီၣ်လံာ်စီဆှံတဆၢ မ့ၢ်ဝံၤဒီးပဃ့ကညးလၢပဖုစတဲထူပၢ် ကအိးထီၣ်န့ၢ်ပတၢ်ဘူၣ်တၢ်ဘါတဘျီအံၤလၢတၢ်ထုကဖၣ်န့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 100 အဆၢဖိ 5, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်န့ၣ်လီၤ. ဃ့ကညးလၢပဖုစတဲထူပၢ် ကအိးထီၣ်န့ၢ်ပတၢ်ဘူၣ်တၢ်ဘါ ပတၢ်ထုကဖၣ်န့ၣ်လီၤ. ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ, ပပၢ်သးဘိစီဆှံယွၤလၢမူခိၣ်ဧၢ, ပသးခုဒီးစံးဘျုးစံးဖှိၣ်ဘၣ်ယဲနၤဒိၣ်မး, လၢနမ့ၢ်ကစၢ်တဂၤလၢအမၤဘၣ်ပှၤလၢတၢ်ဂ့ၤ ထီဘိတဘိယူၢ်ဃီစ့ၢ်ကီးတဂၤန့ၣ်လီၤ. အဘူးကတၢၢ်မုၢ်တနၤညါအံၤ, သ့ၣ်ညါလၢနပၢၤဃာ်ပှၤလၢပတၢ်မံ, ဒီးတနၤညါပမံဘၣ်ယဲမုာ်မုာ်, ဒီးပပူၤဖျဲးစ့ၢ်ကီးဒီးတၢ်မံမီၢ်အၢဘျီၣ်အသီ, တၢ်ကီတၢ်ခဲတၢ်တတဲတနါကလုာ်အမ့ၢ်အဃိဒီး, စံးဘျုးနၤလီၤ. ခဲကနံၣ်အံၤပပၢၤထီၣ်, ဒီးပချုးန့ၢ်ကဒီးမုၢ်နံၤအသီတနံၤ, ဒီးတနွံညါတၢ်လဲၤခီဖျိ, ပတမ့ၢ်ပှၤသ့ၣ်တဖၣ်လၢအထံၣ်တုၤကွၢ်ဖျါဘၣ်. အဃိ, ပလိၣ်ဘၣ်စ့ၢ်ကီးယွၤကစၢ်လၢ ဒီးတနွံညါတၢ်အိၣ်မူ ကစၢ်ကအံးလီၤကွၢ်လီၤပှၤ ပၢဆှၢကဟုကယာ်ပှၤ, ပကလဲၤခီဖျိပှဲၤဒီးနတၢ်ဘျုးတၢ်ဆိၣ်ဂ့ၤ, တဂၤဘၣ်တဂၤလၢပလီၢ်ပကျဲသ့ကန့ၢ်ဒၣ်ဝဲအဂီၢ်န့ၣ်, သုသးကညီၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, မုၢ်တဂီၤညါအံၤ, ပဝဲလၢအဟဲလၢနတၢ်လုၢ်ဟံၣ်ပူၤကိးဒံကိးနီၢ်ဒဲး, မ်နကပျဲန့ၢ်နတၢ်မုာ်စီဆှံ မၤက့ၤပသူၣ်ကဆှီသးကဆှီ, ပယဲၢ်နကလုၢ်ကထါလၢပနၢ်ဟူအီၤ, တၢ်တမံၤလၢ်လၢ်ပကတိၢ်န့ၢ်သံဃာ်, အိၣ်မူမၤလၤကပီၤနၤ, လၢခါဆူညါကသ့ကန့ၢ်ဒၣ်ဝဲအဂီၢ်န့ၣ်, ပဂ့ၤဘၣ်ပှၤလၢအဟဲကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒီးလၢပတၢ်ဘူၣ်တၢ်ဘါဆၢကတီၢ်နၣ်ရံၣ်ခဲကနံၣ်အံၤစ့ၢ်ကီး, တၢ်ပီးတၢ်လီလၢပကစူးကါအီၤလၢတၢ်ဘူၣ်တၢ်ဘါဆၢကတီၢ်လၢအမ့ၢ်မ့ၣ်အူပာ်ဆါ, အံးလီၤကွၢ်လီၤ ဒုးပူၤတဖျဲးလၢတၢ်ကီတၢ်ခဲတၢ်ဟးဂူာ်ဟးဂီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး, မုၢ်တဂီၤညါအံၤ, လံာ်မုၢ်လၢအဒ့န့ၢ်ပှၤတၢ်, အရၤလီၤန့ၢ်ပှၤတၢ်ကစီၣ် ဒိးန့ၢ်ပှၤတၢ်ဂီၤသ့ၣ်တဖၣ်, ဆိၣ်ဂ့ၤဆိၣ်ဝါဘၣ်အီၤကိးဒံကိးနီၢ်ဒဲး, ကစၢ်ကဟ့ၣ်အီၤနီၢ်ခိနီၢ်သးဂံၢ်ဘါလၢပှဲၤ, ဒီးကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီးတၢ်တိာ်တၢ်မုၢ်လၢ်, တဂၤဘၣ်တဂၤ, လၢအလီၢ်အကျဲသန့ၤဒၣ်ဝဲစ့ၢ်ကီးန့ၣ်တက့ၢ်. ဒ်န့ၣ်အသိး, မုၢ်တဂီၤညါအံၤ ပဝဲလၢအဘူၣ်သကိးဘါသကိးယၤ, တၢ်ချၢန့ၣ်ဒီး Facebook လၢစံလုၢ်ထူကိးဒံကိးနီၢ်ဒဲး, ပနၣ်ရံၣ်မုၢ်နံၤမုၢ်သီတၢ်ဆၢကတီၢ် ပတဒုးသိလၢအသးဘၣ်ဆၣ်သနာ်က့ဒီး, မုၢ်တဂီၤညါအံၤ နကလုၢ်ကထါလၢပနၢ်ဟူအီၤ, ကကဲထီၣ်ဒၣ်ဝဲ နီၢ်ခိနီၢ်သးတၢ်ဂံၢ်တၢ်ဘါလၢပှဲၤ, တၢ်ဆိၣ်ဂ့ၤတမံၤဃီကလီၤဘၣ်ဒၣ်ဝဲလၢပလိၤ, ကိးဒံကိးနီၢ်ဒဲးအဂီၢ်န့ၣ် ဆိၣ်ဂ့ၤသးကညီၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ဆီထီၣ်လၢပထံကသးကတၢၢ်, ကလဲၤသးဂ့ၤဂ့ၤဘၣ် ကဝံၤအကဲလၢနလၤကပီၤအဂီၢ်, ကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပနၣ်ရံၣ်တၢ်ဆၢကတီၢ် တၢ်ခဲလၢာ်ခဲဆ့လၢ အိၣ်လီၤတဲာ်ပဒိအါလီၤလၢ ကစၢ်စုပူၤလံၤလံၤဆ့ဆ့န့ၣ် ပပၢ်အိၣ်ဒီးပှၤ လၢ မၤစၢၤဘၣ်ပှၤလၢပတၢ်ဃ့ထီၣ်ခိးထီၣ်နၤလၢဆၢကတီၢ်န့ၣ်ခဲကနံၣ်အံၤစ့ၢ်ကီးန့ၣ်တက့ၢ်. ပဃ့နၤတမ့ၢ်လၢပတၢ်ဂ့ၤတၢ်ဝါ ပတၢ်စီတၢ်ဆှံအပူၤ, ဘျးဘၣ်ပတၢ်ဂံၢ်စၢ်ဘါစၢ်တဂၤဒီး ကိးဒံကိးနီၢ်ဒဲး တူၢ်လိာ်ဒိကနၣ်ပတၢ်ထုကဖၣ်, ပဃ့ခီဖျိနဖိခွါယ့ၣ်ၡူးခရံာ်သးဘိအမံၤအဃိန့ၣ်လီၤ. ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပဖု လၢ အိးထီၣ်န့ၢ်ပတၢ်ဘူၣ်တၢ်ဘါတဘျီအံၤလၢတၢ်ထုကဖၣ်န့ၣ်လီၤ. မုၢ်တဂီၤအံၤ လံာ်သးဝံၣ်အနီၣ်ဂံၢ်မ့ၢ်ဝဲ 280 န့ၣ်လီၤ. လံာ်သးဝံၣ်အနီၣ်ဂံၢ်မ့ၢ်ဝဲ 280 န့ၣ်လီၤ. လဲၤထီၣ်လၢတၢ်ဒုးပူၤ, လဲၤထီၣ်လၢတၢ်ဒုးပူၤ, ကွဲမုာ်ဘၣ်ယွၤအပှၤဂီၢ်မုၢ် ပခိၣ်ပနၢ်သ့ၣ်တဖၣ်လၢကအဲၣ်ဒိးဆှၢဘၣ်ယွၤအပှၤဂီၢ်မုၢ်လၢတၢ်သးဝံၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပခိၣ်ပနၢ်သ့ၣ်တဖၣ် လၢအဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်သးဝံၣ်, ဒီးပပဒ့မုၣ်လၢအဆှၢပှၤလၢတၢ်ဒ့, ဒ်န့ၣ်အသိး စံးဘျုးဘၣ်ယွၤအပှၤဂီၢ်မုၢ် ပှၤစီဆှံကိးဂၤဒဲး လၢသးဝံၣ်စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. ခဲအံၤန့ၣ်ဒီး ပဟ့ၣ်လီၤတၢ်ဆၢကတီၢ် လၢပၢ်သရၣ်ဒိၣ်အစုပူၤလၢပှဲၤပှဲၤ လၢကလုၢ်အီၣ်လုၢ်အီပှၤလၢယွၤအကလုၢ်ကထါန့ၣ်လီၤ. ပကစၢ်ခရံာ်သးဘိ အဝဲဒၣ် ဖဲအိၣ်ဒီးအဖိအလံၤသ့ၣ်တဖၣ် ဖဲအဂဲၤဆၢထၢၣ်က့ၤ လၢတၢ်သံ ဒီးမၤနၢၤတၢ်သံ ဖဲအိၣ်ဒီးအဖိအလံၤသ့ၣ်တဖၣ်န့ၣ် တၢ်ကတိၤလၢပထံၣ်ဘၣ်အီၤန့ၣ်မ့ၢ်ဒၣ် မ်တၢ်ဃူတၢ်ဖိး အိၣ်ဒီးသုတက့ၢ်. အဃိတနံၤညါအံၤပဝဲသ့ၣ်တဖၣ် လၢတၢ်ဃူတၢ်ဖိး လၢအတအိၣ်ဒီးပှၤတၢ်မုာ်တၢ်ဖိး လၢပသးလီအီၤန့ၣ် ပဝဲသ့ၣ်တဖၣ်ဒ်သိးပကမၤန့ၢ်အဂီၢ် ပဟဲလၢကစၢ်ယွၤအခီၣ်ထံးလီၤ. ဘၣ်ဆၣ်တနံၤအံၤပဟဲလၢကစၢ်ယွၤအခီၣ်ထံးတၢန့ၣ် တဘၣ်ဆိကမိၣ်လၢ ပကန့ၢ်တၢ်ဃူတၢ်ဖိးတဂ့ၤ. ပှၤတနီၤနီၤဟဲဘါယွၤမၤလီၢ်ခံသူၣ်ဒိၣ်သးဖျိးတၢ်အိၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်ပကရူးသကိးဝဲဒၣ်လံာ်စီဆှံတဆၢ, ဒီးတနံၤအံၤပစံးဘျုးစ့ၢ်ကီး လီၤဆီဒၣ်တၢ်ပှၤလၢဘူၣ်သကိးဘါသကိးတၢ်ဒီးပဝၤ လၢမ့ၢ်ဒၣ်ပဝဲၢ်ခွါကိၣ်တူလ့, ဝဲဒၣ်တနံၤအံၤအိၣ်ဒီးတၢ်စံးဘျုး လၢအဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီး ပဆၢဂ့ၤအီၤ, ဒီးပဝဲယွၤပှၤမုၣ်ကိးဂၤဒဲး တနံၤအံၤပဝဲသ့ၣ်တဖၣ် မ့တမ့ၢ် birthday ဘၣ်ဆၣ် ပမ့ၢ်ဝဲဒၣ် birthday လၢကစၢ်ဟ့ၣ်ပှၤတၢ်မူအသါအဃိ ဘၣ်စံးဘျုးစ့ၢ်ကီးန့ၣ်လီၤ. ပကရူးသကိး လံာ်စီဆှံတဆၢ လၢမ့ၢ်ဒၣ်ထါစံးထီၣ်ပတြၢၤ 16 အဆၢဖိ 8 န့ၣ်လီၤ. ပရူးဘၣ်ကိးဂၤဒဲးလီၤ. ထါစံးထီၣ်ပတြၢၤ 16 အဆၢဖိ 8 တဲလဲၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. တနံၤညါအံၤ ပဝဲသ့ၣ်တဖၣ် ယမၤန့ၢ်တၢ်မၤလိဖးဒိၣ်ဖးဒိၣ်တခါ, အခဲအံၤလၢပအိၣ်လၢ ဖံတပၤန့ၣ်မ့ၣ်အူ ဟဲစှၤ ဒီးတဟဲဝဲဒၣ် ဒ်သိးမဲာ်ညါအါအါဘၣ်အဃိန့ၣ်, တုၤမ့ၣ်အူဟဲလံန့ၣ် ယတနၢ်ဟူဘူးဒံး ယနီၢ်ကစၢ်ဒၣ်ယဲန့ၣ်, ဟ့ၣ် မ့ၣ်အူဟဲလံ ပကဖးသကိးလံာ်စီဆှံ, ယတနၢ်ဟူဘူးဒံးဘၣ်. ယနၢ်ဟူလၢ မ့ၣ်အူဟဲလံ လဲၤလဲၤဒိဒီးမ့ၤ, လဲၤလဲၤတြီဖိအါ, လဲၤမၤပှဲၤဃာ်မ့ၣ်အူအဂံၢ်, ဆိဒီးတနံၤညါအံၤပဝဲသ့ၣ်တဖၣ်န့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် တၢ်လၢပကြၢးမၤပှဲၤအီၤ လၢပအိၣ်လၢကစၢ်ယွၤအမဲာ်ညါန့ၣ် မ့ၢ်တၢ်မနုၤလဲၣ်. အဃိန့ၣ် တနံၤညါအံၤ တၢ်အခီပညီ တၢ်ဂ့ၢ်မိၢ်ပှၢ် လၢပကဆိကမိၣ်သကိးအီၤ, ဒီးတၢ်လၢတနံၤညါအံၤပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလိာ်သကိးပသးဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဒၣ် ယပာ်လီၤယွၤလၢယမဲာ်ညါ, တၢ်ဂ့ၢ်မိၢ်ပှၢ်ရှဲမးရှဲလီၤ, ယပာ်လီၤယွၤလၢယမဲာ်ညါ. အဃိန့ၣ် တနံၤညါအံၤ ယဲဒ်ယကထံၣ်ဝဲဒၣ် လီၤဆီဒၣ်တၢ် တၢ်လၢစီၤနိအၤ အဝဲဒၣ်ယီၢ်လီၤဝဲဒၣ်ဟီၣ်ခိၣ်တဘျီဃီန့ၣ် တၢ်လၢအဝဲမၤဝဲန့ၣ်မ့ၢ်ဒၣ်တၢ်လုၢ်လၢကစၢ်ယွၤအဂီၢ်လီၤ. တနံၤညါအံၤနပၢၢ်ထီၣ် တဂီၤညါအံၤတဘျီဃီအဆိကတၢၢ် နမၤတၢ်မနုၤလဲၣ်. ဒီးလံာ်စီဆှံဘၣ်ဝဲဒၣ်အသးတဲဝဲဒၣ်ဒ်လဲၣ်, ဒီးယွၤနၢဘၣ်စီၤနိအၤ အတၢ်လုၢ်လၢအလုၢ်ထီၣ်ဝဲဒၣ်လၢအယီၢ်လီၤဟီၣ်ခိၣ် လၢမ့ၢ်တၢ်လုၢ်န့ၣ်လီၤ. အဃိတနံၤအံၤကစၢ်ယွၤနၢဘၣ် ပဝဲသ့ၣ်တဖၣ် ပတၢ်မနုၤလၢအဆိလဲၣ်. ယနၢ်ပၢၢ်ဝဲဒၣ်တၢ်လၢကီၢ်အမဲရကၤန့ၣ် ဖဲပှၤပာ်လီၤနီၣ်တယၢ်, ဖဲပှၤလဲၤဃုထံၣ်အီၤအဆိကတၢၢ်န့ၣ် ပှၤပာ်လီၤအီၤ ဒီးတၢ်စံးဘျုးစံးဖှိၣ်အဃိန့ၣ် ကီၢ်အမဲရကၤ အဝဲသ့ၣ်မၤဝဲဒၣ် Thanksgiving ကိးမုၢ်နံၤဒဲးဖးဒိၣ်ဖးဒိၣ်လီၤ. ဘၣ်ဆၣ် ယသ့ၣ်နီၣ်ထီၣ်က့ၤသရၣ်ဖးဒိၣ် Doctor Billy Graham အတၢ်ကတိၤ ဖဲပှၤအမဲရကၤသ့ၣ်တဖၣ် ဃုဝဲဒၣ်တၢ်သဘျ့အါထီၣ်န့ၣ် တဲဒၣ် အမဲရကၤဧၢ, မုၢ်တနံၤလၢသုပာ်လီၤယွၤ ဒီးသုပာ်ဒိၣ်ယွၤန့ၣ် ယွၤဆိၣ်ဂ့ၤသုအသိးန့ၣ်, မုၢ်တနံၤသုမ့ၢ်သးပ့ၤနီၣ်ယွၤန့ၣ် ဒ်ပှၤလၢတသ့ၣ်ညါယွၤသ့ၣ်တဖၣ်လီၤပှီၢ်အသိးန့ၣ် သုကလီၤပှီၢ်လီၤ. အဃိန့ၣ် ဒီးယဖးဘၣ်စ့ၢ်ကီး ပှၤလၢအလဲၤတုၤလၢလါအပူၤသ့ၣ်တဖၣ် အိၣ်ဝဲဒၣ်တဘျုးဖု ဘၣ်ဆၣ် ပထံၣ်ဘၣ်ဝဲဒၣ် ပဖးဘၣ်ဝဲဒၣ်ဖဲ ပှၤကီၢ်အမဲရကၤဖိသ့ၣ်တဖၣ် လဲၤယီၢ်လီၤဝဲဒၣ်လါန့ၣ် အဝဲသ့ၣ်သ့ၣ်နီၣ်ထီၣ်က့ၤဝဲဒၣ်ထါစံးထီၣ်ပတြၢၤ 8 ဒီးအဝဲသ့ၣ်လဲၤဖးဝဲဒၣ်လံာ်စီဆှံ လၢလါအပူၤအံၤလၢမ့ၢ်ဒၣ်ထါစံးထီၣ်ပတြၢၤ 8 သ့ၣ်နီၣ်ထီၣ်က့ၤဝဲဒၣ်အဃိန့ၣ် အဝဲသ့ၣ်ဟဲက့ၤတုၤခဲအံၤကစၢ်ယွၤ ပာ်ထီၣ်ထီန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါ, ပပာ်လီၤကစၢ်ယွၤလၢပမဲာ်ညါလံ. ဘၣ်ဆၣ်တနံၤညါအံၤ ကစၢ်ယွၤအမဲာ်ညါ, တၢ်အိၣ်ဖျါလၢကစၢ်ယွၤအမဲာ်ညါ လၢကစၢ်ယွၤတတူၢ်လိာ်အီၤ မ့ၢ်မနုၤလဲၣ်. အအံၤမ့ၢ်တၢ်လၢပကဆိကမိၣ်, တနံၤအံၤပကဆိကမိၣ်တၢ်ဂ့ၢ်ခံခါ, တၢ်အိၣ်လၢကစၢ်ယွၤအမဲာ်ညါ လၢကစၢ်ယွၤတတူၢ်လိာ်, ဒီးတၢ်အိၣ်လၢကစၢ်ယွၤအမဲာ်ညါ လၢယွၤဘၣ်အသး. အါတက့ၢ် ပဝဲသ့ၣ်တဖၣ် ပဟဲလၢကစၢ်ယွၤအမဲာ်ညါလၢ ဒီဖရဲ တဘၣ်သုတဲလၢသုတဂ့ၤ, ယၤဒၣ်လဲာ်တဘျီဘျီ ယကွဲးကွဲးကွဲးနီၣ်တၢ်န့ၣ် ယဖးက့ၤတဘၣ်အိၣ်တဘျုးဘျီညါ. အဃိန့ၣ်တုၤပဟဲလၢကစၢ်ယွၤအမဲာ်ညါန့ၣ်, ဒ်ပအိၣ်လၢယွၤအမဲာ်ညါလံအသိးန့ၣ်, တနံၤညါအံၤ မ်ပကအိၣ်ဖျါလၢကစၢ်ယွၤအတၢ်ကွၢ်န့ၣ်တက့ၢ်. ကဲ, တၢ်ဂ့ၢ်တၢတခါ တၢ်အိၣ်လၢကစၢ်ယွၤအမဲာ်ညါလၢတဘၣ်ကစၢ်ယွၤအသးန့ၣ်, ပကကွၢ်ဝဲဒၣ်ဖဲ 1 မိၤၡ့ အဆၢဖးဒိၣ်, ပကထံၣ်ဘၣ်ဝဲဒၣ်ဖဲ 1 မိၤၡ့အဆၢဖးဒိၣ် 10, ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအကလုၢ်ကထါဒ်ရှဲမးလီၤ. 11, 1 မိၤၡ့အဆၢဖးဒိၣ် 11, ယကဖးဝဲဒၣ် 4 ဒီးတုၤဝဲဒၣ်လၢ 7, ပကဝဲသ့ၣ်တဖၣ် ပ 4 တုၤလၢ 9 ထံၣ်န့ၣ် ဖဲန့ၣ်ပကထံၣ်ဘၣ်ဒၣ် ယအဲၣ်ဒိးဖးဝဲဒၣ်, ပကထံၣ်ဘၣ်ဒၣ်ဖဲန့ၣ်တၢ်မနုၤလဲၣ် ယကစးဖးလၢ 4, ဒီးစံးဝဲဒၣ်, ဟဲမီၤမၤသကိးဝ့ၢ်တဝ့ၢ်လၢပဂီၢ်, ဒီးတၢးထီတဖျၢၣ်အိၣ်ဒီးအခိၣ်လၢမူခိၣ်, ဒီးမၤထီၣ်သကိးပမံၤ, ဒ်သိးပသုတလီၤပြံလီၤပြါလၢဟီၣ်ခိၣ်ချၢဒီဘ့ၣ်ညါတဂ့ၤန့ၣ်တက့ၢ်. ဒီးယွၤဟဲလီၤကွၢ်ဝ့ၢ်န့ၣ်, ဒီးတၢးထီလၢပှၤကညီဖိမၤဝဲလီၤ. ဒီးယွၤစံးဝဲဒၣ်, ကွၢ်ကွၢ်, ပှၤကညီမ့ၢ်ပှၤတကလုာ်ဃီ, ဒီးအကလုာ်မ့ၢ်တမံၤဃီခဲလၢာ်အဃိဒီး မၤထီၣ်တၢ်အံၤလီၤ. ခဲကနံၣ်အံၤ ကယဲၢ်တၢ်လၢအကူၣ်မၤန့ၢ်တၢ် တတြီဘၣ်အီၤနီတမံၤဘၣ်. ဟဲမီၤလဲၤသကိး ဒီးမၤသဘံၣ်ဘုၣ်အကလုာ်, ဒ်သိးအနၢ်သုတပၢၢ်လိာ်အကလုာ်တဂ့ၤန့ၣ်တက့ၢ်. ဒီးယွၤမၤလီၤပြံလီၤပြါအီၤ လၢဟီၣ်ခိၣ်ချၢဒီဘ့ၣ်ညါဒီး အဝဲသ့ၣ်မၤထီၣ်ဝ့ၢ်န့ၣ်ဆိတ့ၢ်ဝဲလီၤ. မၤသးဒ်န့ၣ်ဒီးအမံၤမ့ၢ်ဘၤဘ့လးလီၤ. ပကဖးထံးန့ၣ်လီၤ. တနံၤညါအံၤ တၢ်အိၣ်ဖျါလၢယွၤအမဲာ်ညါ ဒ်တၢးဘၤဘ့လး ကစၢ်ယွၤတဘၣ်သးဘၣ်. တၢ်အိၣ်ဖျါလၢကစၢ်ယွၤအမဲာ်ညါ ဒ်တၢးဘၤဘ့လး, ဘၤဘ့လး အခီပညီန့ၣ်မ့ၢ်ဝဲဒၣ် ပကထံၣ်လၢအမံၤန့ၣ်တဲလဲၣ်, တၢ်ပာ်ကဖၢလၢသးအပူၤ, ဝံၤဒီး မ့ၢ်ဝဲဒၣ်တၢ်ပာ်ဒိၣ်ပာ်ထီသး, အဒိၣ်ကတၢၢ်ဒ်မ့ၢ်ဒၣ် တၢ်တသ့ဒိၣ်ပၢဒိၣ်ဆှၢသးလၢကစၢ်ယွၤ. အဃိန့ၣ်ပကထံၣ်ဘၣ်ဝဲဒၣ် ပအိၣ်လၢကစၢ်ယွၤအမဲာ်ညါလံ, မ့ၢ်ပဘါယွၤ, ဘၣ်ဆၣ်တနံၤအံၤ ပအိၣ်လၢယွၤအမဲာ်ညါလံဘၣ်ဆၣ် တၢ်လၢကစၢ်ယွၤတဘၣ်အသးန့ၣ် တနံၤညါအံၤပထံၣ်ဘၣ်ဝဲဒၣ်အဃိ ပထံၣ်ဘၣ်ဝဲဒၣ်ဖဲတၢ်မနုၤလဲၣ်, မၤသကိးဝ့ၢ်လၢပဂီၢ် ဟဲပာ်ဖှိၣ်သကိးပသး, တၢ်ပာ်ဖှိၣ်သးန့ၣ်ဂ့ၤန့ၣ်, ဘၣ်ဆၣ်ဟဲပာ်ဖှိၣ်သကိးပသး ပကမၤသကိး တၢ်လီၢ်တပူၤလၢပဂီၢ်အံၤ မ့ၢ်တၢ်လၢတၢ်အပာ်ဖျါဝဲဒၣ် လၢတနံၤညါအံၤ ပကမၤထီၣ်သကိးတၢးတဖျၢၣ် လၢလီၤဘီလီၤမုၢ်, ဒီးပကထံၣ်ဘၣ်ဝဲဒၣ် လံာ်စီဆှံပူၤ တၢ်ဂ့ၢ်သ့ၣ်တဖၣ်အံၤအိၣ်ဝဲဒၣ်အဃိန့ၣ် လၢလံာ်မၤတၢ်အဆၢဖးဒိၣ် 12 ပူၤန့ၣ် ပကထံၣ်ဘၣ်ဝဲဒၣ် စီၤပၤ, ပကထံၣ်ဘၣ်ဝဲဒၣ် အဝဲဒၣ် အတၢ်ပာ်ထီၣ်ထီသး လၢအမ့ၢ်စီၤပၤ ဒီးကတိၤလီၤတၢ်အံၤဖဲန့ၣ် ပကထံၣ်ဘၣ်ဖဲလံာ်မၤတၢ်အဆၢဖးဒိၣ် 12 ဖဲတဲဝဲဒၣ်ဒ်လဲၣ် လံာ်မၤတၢ်အဆၢဖးဒိၣ် 12, စီၤပၤဟ့ရိာ် မ့ၢ်ကွၢ်ဖဲ 21 န့ၣ် ကူထီၣ်သိးထီၣ်ဝဲဒၣ် အီကံကပြုၢ်ကပြီၤ ဒီးဆ့ၣ်နီၤဝဲဒၣ်လၢစီၤပၤအလီၢ်ဆ့ၣ်နီၤ. ဖဲန့ၣ်န့ၣ် ပှၤအိၣ်ဝဲဒၣ်ခံဖုလၢအမ့ၢ်ဒၣ်ပှၤစိာ်ဖိ ဒီးပှၤစံဒိၣ်ဖိန့ၣ် အဝဲသ့ၣ်ခီဖျိလၢအိၣ်လၢစီၤပၤအတၢ်ပၢဖီလာ်လီၤ. ဘၣ်ဆၣ်တခီဖျိလၢ တမၤသကိးတၢ်တဃူတဖိးဘၣ်အဃိ အဝဲသ့ၣ်တဖၣ် စီၤပၤ ကီၢ်ဖိအဝဲသ့ၣ်တဖၣ် ပမ့ၢ်တဲသိးပတလီၢ်ခံန့ၣ် လၢစီၤပၤကကတိၤလီၤတၢ်လီၤ. ပထံၣ်ဘၣ်ဝဲဒၣ်လၢစီၤပၤအိၣ်လၢတၢ်မဲာ်ညါဒီးတဲဝဲဒၣ်ဒ်အံၤ, ဖဲစီၤပၤကတိၤလီၤတၢ်ဒီးတဲဒၣ်ဒ်အံၤ, ဖဲပမ့ၢ်ကွၢ် 21, ဒီးမုၢ်နံၤလၢအသ့ၣ်ဖးဝဲန့ၣ် စီၤဟ့ရိာ်ကူထီၣ်သိဒီးစီၤပၤအကူအသိး, ဒီးဆ့ၣ်နီၤလၢလီၢ်ပစိာ်အဖီခိၣ်, ဒီးဟ့ၣ်လီၤအကလုၢ်, ဟ့ၣ်လီၤအကလုၢ် ဒီးပှၤဂီၢ်မုၢ်ကိးပသူထီၣ် မ့ၢ်ကစၢ်အကလုၢ်သီၣ်လီၤ. တမ့ၢ်ပှၤကညီအကလုၢ်သီၣ်ဘၣ်. ပှၤဂီၢ်မုၢ်သ့ၣ်တဖၣ်ကိးပသူထီၣ်လၢစီၤပၤဟ့ရိာ်အကလုၢ်, ဒီးတစံးထီၣ်ပတြၢၤကစၢ်ယွၤဘၣ်. စံးထီၣ်ပတြၢၤတၢ်မနုၤလဲၣ်. စီၤပၤဟ့ရိာ်စ့ၢ်ကီး သးမံဝဲဒၣ် လၢပှၤစံးထီၣ်ပတြၢၤန့ၣ်လီၤ. အဃိတနံၤအံၤလၢကစၢ်ယွၤအမဲာ်ညါ ပလီၢ်ပသး လၢမ်ပသုတစံးထီၣ်ပတြၢၤလီၤပသးနီတဘျီတဂ့ၤ. အဝဲသ့ၣ်တဖၣ်တဘျီဘျီ လၢကစၢ်ယွၤအမဲာ်ညါအံၤန့ၣ် ဒ်ပတၢ်မ့ၢ်တၢ်အသိးန့ၣ် အါတက့ၢ် တၢ်မၤ ယတၢ်အိၣ်ဖှိၣ်ဖးဒိၣ် ယတၢ် လၢပတၢ်မ့ၢ်တၢ်အဃိန့ၣ် တၢ်သ့ၣ်တဖၣ်အံၤ သုတမ့ၢ်ပအိၣ်လၢကစၢ်ယွၤအမဲာ်ညါတဂ့ၤ. လံာ်ယၤကိာ်စ့ၢ်ကီးသိၣ်လိပှၤလီၤတံၢ်လီၤဆဲး လၢဘၣ်ဃးဒီး တၢ်စံးထီၣ်ပတြၢၤပသးန့ၣ် တဲဒၣ်မ့ၢ်တၢ်အၢလၢယွၤအမဲာ်ညါလီၤ. ယၤကိာ်အဆၢဖးဒိၣ် 4, လံာ်ယၤကိာ်အဆၢဖးဒိၣ် 4 အဆၢဖိ 14, 15, 16 န့ၣ် သိၣ်လိပှၤဒ်န့ၣ်လီၤ. တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူမ့ၢ်မနုၤလဲၣ်. မ့ၢ်တၢ်အဘှ့ၣ်လၢအအိၣ်ဖျါတစိၤ. တနံၤညါအံၤ ပဝဲသ့ၣ်တဖၣ်အံၤန့ၣ် ပသုတသးပ့ၤနီၣ်လီၤပသးလၢ ဟီၣ်ခိၣ်အံၤန့ၣ် တမ့ၢ်ပအပိုင်ဘၣ်. မ့ၢ်ဒၣ်တၢ်တစိၢ်တလီၢ်လီၤ. အဃိန့ၣ် တနံၤညါအံၤ ပမၤတၢ်မနုၤလဲၣ်. ခဲမုၢ်ဆ့ၣ် ပကမၤတၢ်မနုၤလဲၣ်. မ်ပသုတတဲဘၣ်အီၤ လၢပတၢ်မ့ၢ်တၢ်အဃိနီတခါတဂ့ၤ. ကစၢ်အကလုၢ်ကထါတဲဝဲဒၣ်ဒ်အံၤလီၤ. လၢတၢ်န့ၣ်လီၤ. ဂ့ၤလၢသုစံး, မ့ၢ်ဘၣ်ကစၢ်အသး, ပမ့ၢ်မူဒီး ပကမၤတၢ်ဒ်အံၤဒ်န့ၣ်လီၤ. အခီပညီန့ၣ် တနံၤအံၤ မ့ၢ်ဘၣ်ကစၢ်ယွၤအသး, ကစၢ်ယွၤမ့ၢ်ပာ်မူဒံးပှၤ လၢအဂီၢ်ပကမၤတၢ်လၢအဝဲဒၣ်မၢပှၤကဘၣ်မ့ၢ်ဝဲဒၣ်ဒ်န့ၣ်. အဃိန့ၣ် 16 န့ၣ် မ့မ့ၢ်ခဲကနံၣ်အံၤ သုစံးထီၣ်ပတြၢၤလီၤသုသး လၢသုပာ်သုသးကဖၢလၢအဃိလီၤ. ကယဲၢ်တၢ်စံးထီၣ်ပတြၢၤဒ်န့ၣ်အသိးန့ၣ် မ့ၢ်တၢ်အၢတၢ်သီခဲလၢာ်လီၤ. အဃိတနံၤညါအံၤ ပအိၣ်လၢကစၢ်ယွၤအမဲာ်ညါ ဒ်တၢ်ဘၤဘ့လး တနံၤညါအံၤ ကစၢ်ယွၤကမၤလီၤပှီၢ်ဝဲဒၣ်န့ၣ်လီၤ. တဘၣ်ကစၢ်ယွၤအသးဘၣ်. စီၤပၤအူစံယၤ ပသ့ၣ်ညါဘၣ်, စီၤပၤအီစံ ပသ့ၣ်ညါဘၣ်. အဝဲဒၣ်မ့ၢ်စီၤပၤတဂၤလီၤ. ဖဲအဝဲဒၣ်မၤတၢ်တခါဒီး ဒိၣ်ထီၣ် ဒိၣ်ထီၣ်တုၤဒၣ်လဲာ်လၢ တၢ်လၢတမၤပှဲၤန့ၣ်အိၣ်တ့ၢ်ဒၣ် တၢ်လုၢ်မ့ၣ်အူတခါလီၤ. ယွၤအဝံသ့ၣ်တဖၣ်တြီအီၤ, စီၤပၤဧၢ, အအံၤန့ၣ်တမ့ၢ်နတၢ်ဘၣ်. အိ ယတၢ်အိၣ်မူပူၤန့ၣ် ယမၤတၢ်ခဲလၢာ်သ့လီၤ. အိၣ်တ့ၢ်လီၤအံၤတခါလီၤ. ဒီးဖဲအဝဲဒၣ် ပှၤတြီအီၤတန့ၢ်ဘၣ်ဒီး စိာ်ထီၣ်မ့ၣ်အူတၢ်လုၢ်လၢကလဲၤလုၢ်ထီၣ်တၢ်န့ၣ် လဲၤနုာ်လီၤတဘျီဃီ အဝဲဒၣ်တၢ်ဆါအၢ စးထီၣ်ဘၣ်အီၤလၢအခိၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ကစၢ်ယွၤ တြီဝဲဒၣ် တဘၣ်အသး လၢပအိၣ်လၢအမဲာ်ညါဒ်တၢ်ဘၤဘ့လး လၢမ့ၢ်တၢ်ပာ်ထီၣ်ထီသး တၢ်ဆိကမိၣ်ဒိၣ်လီၤပသး လၢမ့ၢ်ဒၣ်ယၤ လၢယၤသ့ၣ်တဖၣ်အံၤအဃိန့ၣ် တနံၤညါအံၤ ပအိၣ်လၢကစၢ်ယွၤအမဲာ်ညါန့ၣ် မ့ၢ်တၢ်တခါလၢ အတြီကစၢ်ယွၤအတၢ်မ့ၢ်တၢ်န့ၣ်လီၤ. အဃိန့ၣ် ကစၢ်ယွၤမၤလီၤပြံ လီၤပြါအီၤခဲလၢာ်ခဲဆ့ ဒီးတဂၤဒီးတဂၤ ပထံၣ်ဘၣ်ဝဲဒၣ်လၢတနၢ်ပၢၢ်လိာ်အကျိၤလၢၤဘၣ်. အဃိန့ၣ် တၢ်အိၣ်လၢကစၢ်ယွၤအမဲာ်ညါလၢအိၣ်ဖျါဒ်တၢ်ဘၤဘ့လး တနံၤညါအံၤ လၢယတၢ်မ့ၢ်တၢ်ဒ်အဃိ လၢယတၢ်မ့ၢ်တၢ်ဒ်အဃိန့ၣ် မ်သုတအိၣ်လၢကစၢ်ယွၤအမဲာ်ညါတဂ့ၤ. တၢ်ဂ့ၢ်ခံခါတခါ ဒီးကတၢၢ်တခါ တၢ်အိၣ်လၢကစၢ်ယွၤအမဲာ်ညါ လၢဘၣ်ကစၢ်ယွၤအသးလီၤ. တၢ်တခါအံၤအိၣ်ဒၣ်ယိယိဖိလီၤ. ဘၣ်ဆၣ်တနံၤအံၤတၢ်ယိယိဖိန့ၣ် ကီဝဲဒၣ်လၢပကမၤထွဲအီၤန့ၣ်လီၤ. ကွၢ်ဖဲ 1 စီၤပၤ အဆၢဖးဒိၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤစ့ၢ်ကီး ပနၢ်ဟူဘၣ်အီၤတလီၢ်လီၢ်တလီၢ်လီၢ်လီၤ. ဖဲစီၤပၤၡလိၤမိၣ် အဝဲဒၣ်ကဲထီၣ်စီၤပၤန့ၣ် ပထံၣ်ဘၣ်ဝဲဒၣ်လၢမ့ၢ်ပှၤအသးစၢ် ဒီးမ့ၢ်ပှၤတဂၤလၢ ပှၤအဖျဲးန့ၢ်အီၤ, ပှၤလၢအကူၣ်ဘၣ်ကူၣ်သ့န့ၢ်အီၤလၢအဒီပုၢ်ဝဲၢ်သ့ၣ်တဖၣ်အကျါ အိၣ်ဝဲဒၣ်အါမးလီၤ. ဘၣ်ဆၣ်ဖဲအဝဲဒၣ်စီၤပၤဒၤဝံး တဲဝဲဒၣ်လၢပှၤကထီၣ်ယလီၢ် လၢယလီၢ်ဆ့ၣ်နီၤလၢယဖိခွါအကျါန့ၣ် မ့ၢ်စီၤၡလိၤမိၣ်လီၤ. အဝဲဒၣ်ဘၣ်ယိၣ်တၢ်, အဂ့ၢ်ဒ်လဲၣ်, အဝဲဒၣ်အတၢ်ဘၣ်ယိၣ်န့ၣ်အိၣ်ဖျါဝဲဒၣ် ဖဲ 1 စီၤပၤအဆၢဖးဒိၣ် 3 ပကထံၣ်ဘၣ်စးထီၣ်ဖဲ 7 န့ၣ်လီၤ. အဃိတၢ်ဂ့ၢ်ခံခါတခါ လၢယွၤဘၣ်အသး လၢပအိၣ်လၢအမဲာ်ညါအံၤန့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် စီၤပၤၡလိၤမိၣ် မၤဝဲဒၣ်တၢ်လုၢ်တခါ အအံၤစ့ၢ်ကီးတၢ်လုၢ်လီၤ. စီၤတၢ်လုၢ်လၢအဘၣ်ကစၢ်ယွၤအသးတအိၣ်ဝဲအိၣ်ဒ်လဲၣ်. ပထံၣ်ဘၣ်ဖဲတဲလဲၣ်, 7, 8, 9 န့ၣ်, ခဲကနံၣ်အံၤယွၤယကစၢ်ဧၢ, နပာ်လီၤနခ့နပှၤ, တၢ်ကတိၤလၢစီၤပၤပတနၢ်ဟူဘၣ်, နၢ်ဟူဒၣ်တၢ်မနုၤလဲၣ်, နခ့နပှၤ လၢစီၤပၤလၢယပၢ်စီၤဒၤဝံးအလီၢ်, ဒီးယမ့ၢ်ဖိသၣ်အဆံး, ဒီးယလဲၤထီၣ်ဟဲနုာ် ယတသ့ၣ်ညါဘၣ်, ဒီးနခ့နပှၤအိၣ်လၢနပှၤဂီၢ်မုၢ် လၢနဃုထၢအီၤသးကံၢ်ပူၤ, ပှၤဂီၢ်မုၢ်ဖးဒိၣ်လၢပှၤဂံၢ်အီၤဒွးအီၤတသ့ဘၣ်, လၢအအိၣ်အါကဲၣ်ဆိးအဃိန့ၣ်လီၤ. မၤသးဒ်န့ၣ်ဒီး, ဟ့ၣ်လီၤနခ့နပှၤ လၢသူၣ်ဆးအသးဆး, ဒ်သိးအကစံၣ်ညီၣ်ပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၤ, ဒီးတၢ်အၢဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤသ့တဂၤလဲၣ်. ဆၢဖိ 10 န့ၣ်တဲလဲၣ်, ဒီးတၢ်ကတိၤန့ၣ် ဂ့ၤဝဲလၢယွၤအမဲာ် လၢစီၤၡလိၤမိၣ်ဃ့တၢ်တမံၤန့ၣ်လီၤ. အအံၤအိၣ်ဝဲလၢကစၢ်ယွၤအမဲာ်ညါ, ဘၣ်ဆၣ်အဝဲအတၢ်အိၣ်ခဲအံၤန့ၣ် တဲဝဲဒၣ်ဒ်လဲၣ်, နခ့နပှၤ လၢကဘၣ်ကဲထီၣ်စီၤပၤ, စီၤတၢ်ပာ်ဖျါထီၣ်မ့ၢ်တၢ်ထိၣ်ကဆှၣ်လီၤသး လၢကစၢ်ယွၤအမဲာ်ညါလီၤ. ဒီးခံခါတခါ ပထံၣ်ဘၣ်လၢတၢ်မနုၤလဲၣ်, နပှၤဂီၢ်မုၢ်, တသူဝဲဒၣ်အပှၤဂီၢ်မုၢ်ဘၣ်, ယမ့ၢ်စီၤပၤလီၤ, ယအိၣ်ဒီးယထံဖိကီၢ်ဖိအါမးလီၤ, တသူဝဲဘၣ်တဲဒၣ်, နခ့နပှၤလၢနပာ်လီၤ. အခီပညီန့ၣ် တနံၤအံၤန့ၣ် ထံကီၢ်လၢအဝဲကပၢဝဲန့ၣ် အးလီၤဝဲဒၣ်လၢကစၢ်ယွၤကမၤတၢ် လၢကယၤပှဲၤပှဲၤလီၤ. အဃိယသ့ၣ်နီၣ်ထီၣ်က့ၤ ယဖါတံၢ်တဂၤ အဝဲဒၣ်ဟဲဒီးဟ့ၣ်ခီဟ့ၣ်နီၤတၢ်ကစီၣ်တဘျီ ယတသးပ့ၤနီၣ်တဲလဲၣ်, အရှင်သုံးရင် တမသုံးတော့ ထက်တယ်. အဃိတနံၤအံၤ ပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအမဲာ်ညါလၢ ပဂၢ်လီၤပသးလၢကစၢ်ယွၤအမဲာ်ညါအံၤန့ၣ်, တနံၤညါအံၤ ပကပာ်သူၣ်ပာ်သးက့ၤ လၢပအိၣ်လၢကစၢ်ယွၤအမဲာ်ညါ ကမ့ၢ်တၢ်လၢကစၢ်ယွၤဘၣ်အသးဒီးဂ့ၤ လၢကစၢ်အမဲာ်ညါန့ၣ် စီၤပၤၡလိၤမိၣ် အဝဲဒၣ်ထိၣ်ကဆှၣ်လီၤအသး ဒီးဆီၣ်လီၤအသး လၢယွၤအမဲာ်ညါအသိး, ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤအံၤတၢ်အိၣ်လၢကစၢ်ယွၤအမဲာ်ညါ တၢ်အဂုၤအဂၤသ့ၣ်တဖၣ် တနံၤအံၤတဘၣ်သုဒိၣ်ဘၢပှၤတဂ့ၤ. ပမ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤသးလီၤတံၢ်လီၤဆဲးလၢတၢ်မနုၤလဲၣ်, ကစၢ်ယွၤဧၢ, လၢနမဲာ်ညါ ပတမ့ၢ်တၢ်နီတမံၤဘၣ်. ကစၢ်ယွၤဧၢ, လၢနမဲာ်ညါ နပှၤဂီၢ်မုၢ်သ့ၣ်တဖၣ်အံၤ မၤတၢ်မနုၤမးတသ့ဘၣ်. အဃိန့ၣ် ဒ်သိး အဝဲသ့ၣ်တဖၣ်ကလဲၤတၢ်လၢကစၢ်ယွၤတၢ်မ့ၢ်တၢ်ကသ့အဂီၢ်န့ၣ်, တနံၤညါအံၤဟ့ၣ်လီၤ နဖိခွါလၢတၢ်ကူၣ်သ့ လၢကသ့ပဲာ်ဖးနီၤဖးတၢ်ဂ့ၤတၢ်ဝါလၢကဆှၢ နပှၤဂီၢ်မုၢ်တက့ၢ်. တၢ်တခါအံၤဒုးမ့ၢ်ဝဲဒၣ်တၢ်အးလီၤသးလၢကစၢ်ယွၤအမဲာ်ညါလီၤ. အဃိပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ လံာ်ယိၤၡူ အဆၢဖးဒိၣ် 22 သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်ဝဲဒၣ် ဒ်ယွၤအကလုၢ်ကထါသိၣ်လိပှၤအသိးလီၤ. ဖဲန့ၣ် ယိၤၡူအဆၢဖးဒိၣ် 22 ပကထံၣ်ဘၣ်ဒၣ် လၢလံာ်စီဆှံပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်ဖဲကစၢ်ယွၤဆှၢအီၤ ဒီးလဲၤဝဲဒၣ်တုၤလၢ ထံကျိ လၢအမ့ၢ်ဒၣ် Jordan လဲၤတုၤဖဲန့ၣ်မ့ၢ်န့ၣ် ပှၤ 12 ဒူၣ်အံၤန့ၣ် လၢအကျါန့ၣ် ပှၤခံဒူၣ်တဝာ် လၢအမ့ၢ်ဝဲဒၣ်ပှၤရူၤဘ့ၣ်ဖိ, ပှၤကးဖိ, ဒီးပှၤမနၤၡ့ဖိန့ၣ် တဲဝဲဒၣ်စီၤမိၤၡ့ ဖဲန့ၣ်အခါစီၤမိၤၡ့တသံဒံး ပတုၤလၢကစၢ်ယွၤ ပခီပမံခီထံကျိအံၤန့ၣ် ကတုၤလၢကီၢ်တၢ်စံးပာ်လီၤ. အဃိန့ၣ် ပဝဲသ့ၣ်တဖၣ် တချုးပခီဝဲဒၣ် ထံကျိအံၤန့ၣ် တၢ်လီၢ်ဖိလံၤတဖၣ်လၢဂ့ၤဒိၣ်မး တုၤဒုတတုၤဒု ဘၣ်ဆၣ် နီၤဖးန့ၢ်လၢပဝဲသ့ၣ်တဖၣ်အပဂီၢ်, ဒီးအဝဲသ့ၣ်ဃ့ဝဲဒၣ်ဒီး ပှၤခံဒူၣ်တဝာ် လၢအမ့ၢ်ပှၤရူၤဘ့ၣ်ဖိ ပှၤကးဖိဒီးပှၤမနၤၡ့ဖိ အဝဲသ့ၣ်တဖၣ် အဝဲသ့ၣ်ဃ့တ့ၢ်တၢ်န့ၢ်သါဒီးစီၤမိၤၡ့မၤန့ၢ်အီၤလီၤ. ဘၣ်ဆၣ်တဝံၤဒု စီၤယိၤၡူတီခိၣ်ရိၣ်မဲ ဒီးလဲၤသကိးတၢ်ဆူညါန့ၣ် ပှၤခွံဒူၣ်တဝာ်အံၤန့ၣ် ဘၣ်လဲၤဟံးဒံးအတၢ်န့ၢ်သါအိၣ်, မၤသကိးတၢ်လဲၤသကိးဒ်သိးသိး ဖဲအဝဲသ့ၣ်တဖၣ် တၢ်လီၢ်လၢဟံးန့ၢ်ဝဲဒၣ် လၢအဝဲသ့ၣ်ကစၢ်ယွၤဟ့ၣ်လီၤန့ၣ် ဝံၤလံန့ၣ် ဖဲန့ၣ် အဝဲသ့ၣ်ကဟဲက့ၤလီၤ. ကဟဲက့ၤလီၤန့ၣ် ပကထံၣ်ဘၣ်ဒၣ် ပှၤခိၣ်ပှၤနၢ်ဒ်စီၤယိၤၡူ, ဖဲယိၤၡူ 23 န့ၣ် အဆၢဖိ 13 န့ၣ်တဲဒၣ် ပကအိၣ်လီၤဖးလိာ်ဘၣ်ပသးလီၤ. အဃိန့ၣ် ဖဲတဲဝဲဒၣ်တၢ်မနုၤလဲၣ် ပာ်ဒိၣ်ကစၢ်ယွၤ, သုတကဲထီၣ်ပျံၤသကွီၤ လၢကစၢ်ယွၤအမဲာ်ညါ, လၢပတၢ်တပာ်ဒိၣ်ထူတပာ်ဒိၣ်ယွၤတဂ့ၤ. အဃိန့ၣ် မုၢ်တနံၤလၢပအိၣ်လီၤဖးလိာ်ပသးန့ၣ် တၢ်လၢပအဲၣ်ဒိးတဲသုတခါဒုးမ့ၢ်ဒၣ် ပာ်ဒိၣ်ကစၢ်ယွၤ, ဒီးလဲၤတၢ်လၢကစၢ်ယွၤလၢပပှၤကလုာ်ကဒဲကဒဲ ဒီးပှၤခံဖုန့ၣ်ဟဲက့ၤလီၤ. ပမ့ၢ်ကွၢ်ဒၣ်ဟဲက့ၤလီၤ. ပှၤသ့ၣ်တဖၣ်အံၤဟဲက့ၤ, ဒီးအဝဲသ့ၣ်ဖဲအသးပှၢ်ထီၣ်အဆၢကတီၢ်န့ၣ် တၢ်မၤအသးဒ်လဲၣ်န့ၣ် ပထံၣ်ဘၣ်လၢတမနုၤလဲၣ်, မုၢ်တနံၤပကသံလီၤ. ပသးကပှၢ်လၢာ်လီၤ. အဃိပဖိပလံၤသ့ၣ်တဖၣ် လၢအမ့ၢ်ဝဲဒၣ် ပတၢ်န့ၢ်သါလၢခံတစုအံၤန့ၣ် ပကဘၣ်ပာ်တ့ၢ်န့ၢ်အီၤတၢ်မနုၤလဲၣ်. ဒီးအဝဲသ့ၣ်ဆိကမိၣ်ဆိကမိၣ် ကဲပကသူၣ်ထီၣ်က့ၤလၢၢ်ဖးဒိၣ်တဘ့ၣ်, ဒီးပကကွဲးလီၤဒ်သိးအခ့အပှၤမၤတၢ်လၢၢ်ထူၣ်, ဘၣ်ဆၣ်ခဲအံၤ ပလဲၤဝဲဒၣ်လၢတၢ်လီၢ်တတီၤ, တၢ်ဘါယွၤကၠိတဖျၢၣ်န့ၣ်, မဲာ်ညါထံကျိဒီးဖးယံာ်ယံာ်လီၤ. ဘၣ်ဆၣ်တဆီတဆီတဆီထံကျိအီၣ်တုၤဒၣ်လဲာ် တၢ်ဘါယွၤကၠိတဖျၢၣ်န့ၣ် ပှၤဘၣ်သုးကွံာ်အလီၢ် အိၣ်ဝဲဒၣ်လီၤ. တၢ်မနုၤမးတဂၢၢ်တကျၢၤလၢ တၢ်သူၣ်ထီၣ်တ့ၢ်အကျါ, ဖဲန့ၣ်အဝဲသ့ၣ်ဆိကမိၣ်ဘၣ်မၤဒ်လဲၣ်. အဃိန့ၣ် ပဝဲပှၤကညီကလုာ်စ့ၢ်ကီး မ့ၢ်ဆိကမိၣ်က့ၤ တၢ်လၢ ပှၤကညီန့ၣ် မ့ၢ်ဝဲဒၣ်ဖိဝဲၢ်ကိ, ဒီးကစၢ်ယွၤပာ်တ့ၢ်န့ၢ်ပှၤ တဲဝဲဒၣ် လံာ်ထူလံာ်စ့ လံာ်ပာ်ယွၤ ဒီးလံာ်ထူလံာ်စ့လံာ်ပာ်ယွၤန့ၣ် ခီဖျိလၢတၢ်မနုၤလဲၣ်, ပဝဲပှၤကညီသ့ၣ်တဖၣ် မၤစံးမၤဝဲၤ ဒ်ပမ့ၢ်ကွၢ်က့ၤကညီအထါန့ၣ်, မၤစံးမၤဝဲၤဒီးလံာ်ထူလံာ်စ့လံာ်ပာ်ယွၤတဘ့ၣ်အံၤန့ၣ် အဝဲဒၣ်ကွၢ်ဝဲတချုး ဒီးဖးဝဲတချုး ဖဲဆၢကတီၢ်န့ၣ်န့ၣ် တၢ်စူၢ်တၢ်ကိၢ် တၢ်စူၢ်တၢ်ကိၢ်ဘၣ်ဒီး လံာ်တဘ့ၣ်အံၤ ဖဲအဝဲသ့ၣ်နီၣ်ထီၣ်အသးအခါန့ၣ် ဃုက့ၤဝဲတၢ်မနုၤမး ဖးက့ၤဝဲတၢ်မနုၤမးတဘၣ်ဘူး. အခီပညီန့ၣ် ပဝဲသ့ၣ်တဖၣ် မ့ၢ်ကွၢ်က့ၤလၢတၢ်စံၣ်စိၤတဲစိၤ ပပှၤကလုာ်ပှၤကညီသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ လံာ်လၢကစၢ်ယွၤပာ်တ့ၢ်န့ၢ်အီၤန့ၣ် တဖးဝဲ တဆၢဖးဝဲဘၣ်အဃိန့ၣ် လၢခံဘၣ်မုၢ်လၢ်က့ၤဝဲဒၣ်တၢ်မနုၤလဲၣ်, လံာ်လီၤမၢ်ဟဲလၢကိးလၢ် ပမ့ၢ်တဲက့ၤဒ်န့ၣ်. အဃိန့ၣ် မ့ၢ်တၢ်တခါလၢပဘၣ်ဆိကမိၣ်က့ၤ အဃိပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး တဲဝဲဒၣ်ဒ်လဲၣ်, ပကဘၣ်သူၣ်တ့ၢ်ဃီတၢ်မနုၤလၢကအိၣ်ကျၢၤထီဘိလဲၣ်, တၢ်ဂၢၢ်တၢ်ကျၢၤဒုတအိၣ်ဘၣ်. ဖဲန့ၣ်န့ၣ် တၢ်လၢအဝဲသ့ၣ်သူၣ်ထီၣ်ဝဲဒၣ် ပမ့ၢ်ကွၢ်ဝဲဒၣ်ဖဲ ယိၤၡူအဆၢဖးဒိၣ် 22 န့ၣ် အဝဲသ့ၣ်သူၣ်ထီၣ်ဝဲဒၣ် တၢ်လုၢ်လီၤဖးဒိၣ်တခါလီၤ. အဲၣ်စ့ၢ်ကီးတၢ်လုၢ်လီၤ တနံၤအံၤပမၤလိဒၣ်အထဲတၢ်လုၢ်လီၤ အဝဲသ့ၣ်သူၣ်ထီၣ်ဒၣ်တၢ်လုၢ်လီၤဖးဒိၣ်တခါဘျီန့ၣ် မုၢ်ကၢၢ် ပှၤခွံဒူၣ်တဝာ်တသံဒံး, နၢ်ဟူဝဲဒၣ်လၢပှၤလၢအိၣ်လၢထံကျိလံၤတဖၣ်န့ၣ် အဝဲသ့ၣ်တဖၣ် သူၣ်ထီၣ်တၢ်လုၢ်အသီတခါလံ. ဖဲန့ၣ်န့ၣ် အဝဲသ့ၣ်တဖၣ်တဲ တမ့ၢ်ဘၣ် ပတဲသု, တဘၣ်ဃုကစၢ်ယွၤအသီတဂ့ၤ, ပာ်ဒိၣ်ကစၢ်ယွၤ အဂ့ၢ်ဒ်လဲၣ် ပမ့ၢ်ဒီပုၢ်ဝဲၢ်သ့ၣ်တဖၣ် ဖဲန့ၣ်အဝဲသ့ၣ်ဟဲလၢကဒုးတၢ် ကဒုးလိာ်အသး ခီဖျိလၢပှၤခံဖုတဝာ်အံၤဃုကစၢ်ယွၤအသီလံအဃိန့ၣ်လီၤ. ဘၣ်ဆၣ်ဖဲအဝဲသ့ၣ်ဟဲဒီးထံၣ်ဝဲဒၣ်တၢ်လုၢ်တခါ လၢအဝဲသ့ၣ်လုၢ်ဝဲန့ၣ် ပှၤခံဖုတဝာ်အံၤတဲဝဲဒၣ် မုၢ်တနံၤန့ၣ် သုလဲၤသုသးကပှၢ်ဒီးသုကသံလီၤ. ပဝဲလၢပသးကပှၢ်ဒီးပကသံလီၤ. အဃိန့ၣ် ပဝဲသ့ၣ်တဖၣ် ပဘၣ်ပာ်တ့ၢ်တၢ်မနုၤလဲၣ် ပဆိကမိၣ်လၢပဖိပလံၤသ့ၣ်တဖၣ် အဒိၣ်ကတၢၢ် ပဝဲသ့ၣ်တဖၣ် ပမ့ၢ်ဒီပုၢ်ဝဲၢ်လၢကစၢ်ယွၤပှၤဃုထၢသ့ၣ်တဖၣ်အဃိန့ၣ် လၢပဝဲသ့ၣ်ပဖိပလံၤအဂီၢ် လၢပဆိၣ်ဂ့ၤလံတကးဘၣ် လၢပဖိပစိၤအဂီၢ်န့ၣ် ကမ့ၢ်တၢ်ဂ့ၤထီဘိလၢအဝဲသ့ၣ်အဂီၢ်န့ၣ် ခဲပသူၣ်ထီၣ်ဒၣ်တၢ်လုၢ်လီၢ်တခါ, ဒီးတၢ်လုၢ်လီၢ်တခါအံၤန့ၣ် ပယုၢ်ဝဲဒၣ်အမံၤလၢတၢ်မနုၤလဲၣ်န့ၣ် ပမ့ၢ်ကွၢ်ဖဲ 34 ဒီးပှၤရူးဘ့ၣ်ဖိဒီးပှၤကးဖိယုၢ်တၢ်လုၢ်လီၢ်အမံၤန့ၣ်လၢ ဟ့ဒၣ်, ဟ့ဒၣ်, ဟ့ဒၣ်အခီပညီန့ၣ်မ့ၢ်တၢ်မနုၤလဲၣ်, ယွၤမ့ၢ်တၢ်အုၣ်သးလၢသုဒီးပှၤပဘၢၣ်စၢၤလီၤ. ဘုရားသခင်သည် သင်တို့နှင့် ကျွန်ုပ်တို့ရဲ့ ကြား၌ အကောင်းဆုံးသော သက်သေဖြစ်၏။ တနံၤညါအံၤ ကစၢ်ယွၤမ့ၢ်တၢ်ဂ့ၤတကးဒံးဘၣ်, မ့ၢ်တၢ်ဘၢၣ်စၢၤအဂ့ၤကတၢၢ် လၢပဝဲသ့ၣ်တဖၣ် ပဖိပဖိသ့ၣ်တဖၣ်ထီဘိန့ၣ်လီၤ. န့ၣ် မ့ၢ်တၢ်တခါလၢပအဲၣ်ဒိးသူၣ်တ့ၢ်ဝဲဒၣ်အဃိန့ၣ် တၢ်တခါအံၤပယုၢ်န့ၣ်အမံၤလၢ ဟ့ဒၣ်လီၤ. ဖဲန့ၣ်န့ၣ် ပှၤခွံဒူၣ်တဝာ်အံၤန့ၣ် မ့ၢ်စဲဃဲၤန့ၣ်လီၤ. တၢ်တခါအံၤဂ့ၤဒီးအဝဲသ့ၣ် က့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤ တၢ်လၢတၢ်လုၢ်န့ၣ် ပသူၣ်ထီၣ်အီၤသ့ကိးဂၤဒဲးလီၤ. ဘၣ်ဆၣ်တုၤလၢတၢ်ဘၣ်ကစၢ်ယွၤအသးအံၤဒုန့ၣ် ပဘၣ်မၤဒၣ်တၢ်လၢကစၢ်ယွၤဘၣ်အသးလီၤ. စီၤကၤယံၣ်, ကစၢ်ယွၤတဲအီၤ နလုၢ်တၢ်တခါအံၤန့ၣ် တမ့ၢ်ဘၣ်. အဂ့ၢ်ဒ်လဲၣ်, တၢ်သွံၣ်မ့ၢ်တလူလီၤအသးန့ၣ် တၢ်ပျၢ် တၢ်ဒဲးဘးတသ့ဘၣ်. အဃိန့ၣ် အယဲၢ်သိအိၣ်လၢတရဲၣ်အခီၣ်ထံးလၢအဟံးထီၣ်ဒီးလုၢ်ထီၣ် ဖဲန့ၣ်လံာ်စီဆှံတဆၢ လၢပကြၢးပာ်သူၣ်ပာ်သးဖဲ တၢမိၤၡ့အဆၢဖးဒိၣ်လွံၢ်န့ၣ်တဲလဲၣ်, ဒီးနမ့ၢ်မၤတဂ့ၤဘၣ်ဒီးတၢ်ဒဲးဘးကိၣ်လီၤလၢတရဲၣ်အဃၢၤလီၤ. ဒီးအဝဲဒၣ်ကသန့ၤအသးလၢနၤဒီးနကပၢအီၤလီၤ. ဆိပထံၣ်ဘၣ်တၢ်မနုၤလဲၣ်, တနံၤညါအံၤဖဲပဘူၣ်ယွၤဘါယွၤ ဖဲပမၤတၢ်လုၢ်ဒီးကစၢ်ယွၤဒၣ်လဲာ်န့ၣ် တနံၤညါအံၤတၢ်ဒဲးဘး အိၣ်ဒၣ်လၢတရဲၣ် အခီပညီန့ၣ် ဖဲယွၤအဖိသ့ၣ်တဖၣ်ဟဲပာ်ဖှိၣ်အသးန့ၣ် မုၣ်ကီၤလံၢ်စ့ၢ်ကီးပာ်ဝဲဒၣ်လီၤ. အဃိတနံၤအံၤနမ့ၢ်တဒိးပၢဒိးဆှၢနသးဒ်ကစၢ်ယွၤအတၢ်ဘၣ်သးန့ၣ် တၢ်တခါအံၤကဟဲဒီးကပၢနၤလီၤ. မ်တၢ်ဒဲးဘး မ်သးအၢအံၤသုတပၢနသးတဂ့ၤ. ဘၣ်ဆၣ်အဝဲတကနၣ်ဝဲဘၣ်. ခီဖျိတကနၣ်ဝဲဒၣ်အဃိန့ၣ် အဝဲဒၣ်လုၢ်တၢ်ဝံၤ ဟးထီၣ်ဒီးမၤသံကွံာ်အပုၢ် ခီဖျိလၢဆိကမိၣ်အပုၢ်အဃိ အဝဲတဘၣ်ဆိၣ်ဂ့ၤဘၣ်န့ၣ်လီၤ. အဃိပဝဲသ့ၣ်တဖၣ် ပမၤတၢ် George ဖိတဲဝဲဒၣ် ယပၢၢ်လီၤလၢဂီၤခီ, ယမ့ၢ်တဖးဘၣ်ကစၢ်ယွၤအကလုၢ်ကထါ, ဒီးယမ့ၢ်တရ့လိာ်ဘၣ်ယသးဒီးကစၢ်ယွၤထဲတနၣ်ရံၣ်န့ၣ်, ဒီတနံၤတၢ်ဖံးတၢ်မၤသ့ၣ်တဖၣ် ယမၤ, ဘၣ်ဆၣ်ယသးတမံနီတခါဘၣ်. အဃိပဝဲလၢအိၣ်လၢကစၢ်မဲာ်ညါသ့ၣ်တဖၣ် ပသ့ၣ်ညါတၢ်ရ့ဒီးကစၢ်န့ၣ်မ့ၢ်ဂ့ၤလံ, ဘၣ်ဆၣ်တဘျီဘျီပဟဲလၢကစၢ်ယွၤအမဲာ်ညါန့ၣ် မ်အသုတမ့ၢ်တၢ်လၢအတြီကစၢ်ယွၤအတၢ်ဆိၣ်ဂ့ၤ, သုတတြီဝဲဒၣ်ကစၢ်ယွၤ တဲဝဲဒၣ်တၢ်တခါအံၤဂ့ၤလီၤန့ၣ် သုတမ့ၢ်တၢ်လၢအတြီဒ်တၢၢ်ဘၣ်ဘ့လး, လၢတၢ်ပာ်ထီၣ်ထီပသး, လၢတၢ်ပာ်ကဖၢလၢပသး, လၢပဝဲသ့ၣ်တဖၣ်ပမံၤကအိၣ်ထီၣ်အဂီၢ်, တနံၤအံၤတၢ်အံၤမ့ၢ်ယွၤတဘၣ်အသးဘၣ်. မ့မ့ၢ်တၢ်လၢကစၢ်ယွၤဘၣ်အသးဒ်မ့ၢ်ဒၣ်တၢ်မနုၤလဲၣ်. စီၤၡလိၤမိၣ် ဆီလီၤသးကစၢ်ယွၤဧၢ, နခ့နပှၤလီၤ. တနံၤညါအံၤနပှၤဂီၢ်မုၢ်လီၤ. အဃိဟ့ၣ်လီၤ, တနံၤညါအံၤတၢ်လၢယကဘၣ်မၤ, ဒီးယကဘၣ်ဂဲၤဆၢထၢၣ်အဒိၣ်ဒီး ဘၣ်သုးကျဲၤတၢ်ဒ်လဲၣ်န့ၣ်, ဟ့ၣ်လီၤယၤတၢ်ကူၣ်သ့ လၢကသ့ပဲာ်ဖးနီၤဖးတၢ်ဂ့ၤတၢ်အၢတက့ၢ်. ဒီးအဝဲဒၣ်ထိၣ်ကဆှၣ်လီၤသးအဃိန့ၣ်, ပထံၣ်ဘၣ်ဒၣ်ကစၢ်ယွၤထံၣ်ဝဲဒၣ်လၢတၢ်အဂ့ၤ လၢအတၢ်အိၣ်လၢအမဲာ်ညါလီၤ. မ်တနံၤညါအံၤပအိၣ်လၢကစၢ်ယွၤအမဲာ်ညါ လၢတၢ်ထိၣ်ကဆှၣ်လီၤသး ဒ်တနံၤညါအံၤပအိၣ်ဒီးတၢ်လုၢ်လၢအမ့ၢ်ဒၣ် တၢ်အးလီၤသးကစၢ်အမဲာ်ညါအံၤန့ၣ်, ကလီၤဂာ်ဒၣ်ဒီးဟ့ဒၣ် လၢ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ပာ်လီၤဝဲဒၣ်ဟ့ဒၣ်လၢမ့ၢ်ယွၤမ့ၢ်တၢ်ဘၢၣ်စၢၤ, ယွၤမ့ၢ်တၢ်လၢအဂ့ၤလၢပဂီၢ်, ဂ့ၤလၢပဖိပလံၤအဂီၢ်, ဂ့ၤလၢ ပလီၤဖးလိာ်ပသးအဂီၢ်, ဒီးဂ့ၤလၢကအိၣ်ဆၢကိးကတီၢ်ဒဲးအဂီၢ်တဂၤအံၤန့ၣ်, မ်ပကဆီၣ်လီၤပသးလၢအမဲာ်ညါဒီးအိၣ်လၢအမဲာ်ညါဒ်ကစၢ်ယွၤဆၢထံၣ်ပှၤကိးဂၤဒဲးတက့ၢ်န့ၣ်, မ့ၢ်တနံၤညါအံၤ ပဒုးသ့ၣ်နီၣ်လိာ်သကိးပသး တၢ်ပာ်လီၤယွၤလၢပမဲာ်ညါလၢကစၢ်ယွၤဘၣ်အသးန့ၣ်, တနံၤညါအံၤ မ့ၢ်ဒၣ်ကစၢ်ကလုၢ်ကထါလၢပကဟံးန့ၢ်တက့ၢ်, ဒီးမူထွဲသကိးလၢတၢ်ထိၣ်ကဆှၣ်လီၤသးလၢကစၢ်အမဲာ်ညါကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပၢ်သရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲပၢ်သ့ၣ်တဖၣ်န့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပၢ်သ့ၣ်တဖၣ်ကိးဂၤဒဲး လၢအဟ့ၣ်အဆၢကတီၢ် လၢတၢ်ဟဲမၤလၤကပီၤယွၤလၢတၢ်သးဝံၣ်စံးထီၣ်ပတြၢၤ လၢမုၢ်ဂီၤကတီၢ်နၣ်ရံၣ်အဃိဒီး ပစံးဘျုးဘၣ်သုဒိၣ်မးန့ၣ်လီၤ. ပစံးဘျုးယွၤဒိၣ်မးလၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် စးလၢခီၣ်ထံးအခၢၣ်သးအကတၢၢ် ဒ်ပဃ့တ့ၢ်အီၤအသိးမၤတီကလုၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီတကတီၢ်ညါ ပူၤဖျဲးဒီးတၢ်သီၣ်ဝံသဲကလၤ တၢ်မၤတံာ်တာ်က့ၤဂီၤကလုာ်မံၤအဃိဒီး စံးဘျုးယွၤဒိၣ်မးန့ၣ်လီၤ. စံးဘျုးဘၣ်ပပၢ်သရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ လၢမုၢ်ဂီၤနၣ်ရံၣ်အံၤ တၢ်အိၣ်လၢယွၤအမဲာ်ညါမ့ၢ်တၢ်အကါဒိၣ်ဝဲဒၣ်ဒိၣ်မးန့ၣ်လီၤ. စံးဘျုးဘၣ်ပၢ်သရၣ်ဒိၣ် လၢတၢ်လုၢ်အီၣ်လုၢ်အီပှၤလၢယွၤအကလုၢ်ကထါ ဒ်န့ၣ်အသိးပစံးဘျုးဆိစ့ၢ်ကီး တၢ်အိၣ်ဖှိၣ်ဖိဆၢ ကွဲးဆါလၢအဝဲဒၣ်ကဘါထုကဖၣ် ကကဲလၢတၢ်ထုကဖၣ်အလၢပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ် ပှၤစီဆှံကိးဂၤဒဲး လၢအအိၣ်လၢသရိာ်စီဆှံပူၤ မ့ၢ်ဂ့ၤ လၢဆဲးကျိးန့ၢ်တီၤကိးဒံနီၢ်ဂၤဒဲး စံးဘျုးဆၢဂ့ၤဘၣ်သု ဟဲလၢယွၤအမံၤ ယွၤအတၢ်ဆိၣ်ဂ့ၤထူးထီၣ်ကဘၣ်သုန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢယွၤအတၢ်လုၢ်စီဆှံအပူၤန့ၣ်လီၤ. မုၢ်တဂီၤအံၤ ပအိၣ်ဒီးတၢ်ထုကဖၣ်အဂ့ၢ် ဒ်ပသ့ၣ်ညါဒံးအသိးလီၤ. ပကိးတူလ့နီၢ်ကစၢ်ဒၣ်ဝဲတနံၤအံၤ အဝဲချုးန့ၢ်ဝဲဒၣ် အနံၣ်အိၣ်ဖျဲၣ်ဆၢက့ၤ 52 ဝီတဂီၤ အဃိဒီးပကသ့ၣ်နီၣ်ဘၣ် ပကိးတူလ့ လၢတၢ်ထုကဖၣ် လၢတၢ်ဖံးတၢ်မၤတၢ်လဲၤတၢ်က့ၤသ့ၣ်တဖၣ်အပူၤ, ဒီးဒ်န့ၣ်အသိး ပပၢ်သရၣ်ဒိၣ်စ့ၢ်ကီးတနံၤအံၤ အိၣ်ဒီးအတၢ်လဲၤဆူကၠီၣ်တဲၣ်တကပၤ လၢတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါ, အဃိဒီးပကသ့ၣ်နီၣ်ဘၣ်တၢ်လဲၤတၢ်က့ၤ, ဒီးပှၤလၢကနီၣ်သိလ့ၣ် တၢ်လဲၤတၢ်က့ၤခဲလၢာ် ဂ့ၤဒ်လဲၣ်တနံၤအံၤမ့ၢ်ဝဲဒၣ် ပထံပကီၢ် တၢ်လူထံစးထီၣ်လံ, အဃိဒီးတနံၤအံၤပှၤလၢအလဲၤတၢ်က့ၤတၢ်အိၣ်ဝဲလၢတၢ်သးခုကစီၣ်အတၢ်ဖံးတၢ်မၤ, အဃိဒီးယွၤကလဲၤတၢ်ဒီးပှၤလၢလဲၤတၢ်က့ၤတၢ် တနံၤအံၤကိးဂၤဒဲး ပလိၣ်ဘၣ်တၢ်ထုကဖၣ်, ဒီးတၢ်ထုကဖၣ်အဂုၤအဂၤဒ်ဒီး ပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, ဒ်န့ၣ်အသိး လၢပှၤလၢဘၣ်လဲၤခီဖျိဒီး တၢ်ကီတၢ်ခဲလၢမ့ၢ်ထံကီၢ်အတၢ်ဆီၣ်သနံး လၢမ့ၢ်တၢ်ဒုးတၢ်ယၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢဘၣ်လဲၤခီဖျိ ဒီးတၢ်ဆီၣ်သနံးအကလုာ်ကလုာ်အဂီၢ်နီၤ, ဒီးပကသ့ၣ်နီၣ်ဘၣ်လၢတၢ်ထုကဖၣ် ဒ်န့ၣ်အသိးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ တမ့ၢ်ထဲပကအိၣ်တုလ့ဘၣ် ပှၤအဂုၤအဂၤသ့ၣ်တဖၣ်, ဒီးပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤသကိးအီၤ, ဒီးဒ်န့ၣ်အသိး လၢပှၤဘၣ်ဆူးဘၣ်ဆါအကျါန့ၣ်ဒီး ယဖိဒိၣ်မုၣ်အီၤနီၤ, ကီၢ်လၢနီၢ်ပိပိ အဝဲဒၣ် အမိၢ်အပၢ်တအိၣ်လၢၤလၢဖိသၣ်ခါလီၤ. သနာ်က့ဒီးခဲအံၤဒ်ဒီးအဝဲဒၣ် အိၣ်ဒီးဟံၣ်ဃီ, သနာ်က့ဒီး ခဲအံၤအဝဲဘၣ်အိၣ်လၢတၢ်ဆါဟံၣ်အီၤနီၤ, အဝဲဒၣ်အိၣ်လၢတၢ်ဆါဟံၣ်လၢက့ၤတူာ် အဝဲဟဲထုးထီၣ်ဝဲဒၣ်အကလံၤအလၢာ် ဒီးဘၣ်ကွဲးဝဲဒၣ်မဟါတနံၤ, ဒီးပလိၣ်ဘၣ်တၢ်ထုကဖၣ်လၢဖိဒိၣ်မုၣ်နီၢ်ပိပိအဂီၢ်စ့ၢ်ကီးန့ၣ်လီၤ. ခဲန့ၣ်ဒီး ပကရူၢ်သကိး ပဂီၢ်ထၢၣ်သၢအမီထိၣ် စီဆှံအဆၢ မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, ဒီးပဝဲ တၢ်အိၣ်ဖှိၣ်ဖိဆၢပကွဲးစၢ်နီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲလၢကစၢ်ခရံာ်တၢ်သိၣ်လိပှၤတၢ်ထုကဖၣ်မ့ၢ်ဝံၤဒီး ပကသးဝံၣ် ဆူနၢ်ပသးခုကျ့ထီၣ်မဲာ် ဒီးပၢ်သရၣ်ဒိၣ် ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဒ်န့ၣ်အသိးပစံးဘျုးဘၣ် ပှၤလၢမၤသကိးတၢ်တဂီၤအံၤလၢ media ထံကိးဒံနီၢ်ဂၤဒဲး, စးလၢပဒီပုၢ်ဝဲၢ်မုၣ်သရၣ်မုၣ်လၢရၤလီၤယွၤကလုၢ်ကထါမ့ၢ်ဂ့ၤ, ဖိမုၣ်သ့ၣ်တဖၣ်လၢအဒိးန့ၢ်ပှၤတၢ်ဂီၤ ဃုာ်ဒီး ပဖိမုၣ်လၢဆှၢပှၤလၢတၢ်ဒ့ စံးဘျုးသုဒိၣ်မး, သုမၤလၤကပီၤယွၤ, ယွၤကမၤလၤကပီၤသုန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢယွၤအတၢ်လုၢ်ဟံၣ်စီဆှံအပူၤန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဆိကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီၤလီၤယၤ လၢယွၤမဲာ်ညါ ပာ်ဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိး ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤ နဆိၣ်ဂ့ၤပှၤ, တၢ်ဘူးကတၢၢ် ကစၢ်ပၢပှၤလၢတၢ်မံမုာ်အပူၤ, ဒီးတနၤညါ မံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်က့ၤလၢဂီၤ ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးက့ၤနၤလၢတၢ်ခဲလၢာ်အပူၤ, လၢနမၤဘၣ်ပှၤလၢတၢ်ဂ့ၤအဃိလီၤ. မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီး မၤလၤကပီၤက့ၤအီၤ အစိၤစိၤဃၣ်ဃၣ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်ဟ့ၣ်ဒံးပှၤ တၢ်ဆၢကတီၢ်တၢ်ခွဲးတၢ်ယာ် လၢပကရ့လိာ်ဘၣ်ပသးဒီးကစၢ်သးဘိယွၤအဃိဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ နပှၤဂီၢ်မုၢ် ပှၤလၢစူၢ်က့ၤနာ်က့ၤတၢ် တဂၤဒီးကိးဒံနီၢ်ဂၤဒဲး, ကးဒံးဘၣ်ပဝဲတဂၤဘၣ်တဂၤစ့ၢ်ကီး, ပဟဲဒီးပာ်ဖှိၣ်ထီၣ်လီၤပသး ဒီးပရ့လိာ်ဘၣ်က့ၤပသးဒီးကစၢ်သးဘိယွၤ လၢမုၢ်နံၤအသီတနံၤ အဃိဒီးပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်လၢဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဒံးပှၤတၢ်မူတၢ်သါအဃိဒီးပစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးမုၢ်ဂီၤကတီၢ်နၣ်ရံၣ်အံၤ ဒ်အမ့ၢ်ဂီၤသထၢတၢ်ဘူၣ်တၢ်ဘါအသိးန့ၣ်ဒီး ကစၢ်သးဘိယွၤဧၢ, ပအးလီၤဆိပတၢ်အိၣ်မူလၢနစုပူၤ လၢတနံၤညါအံၤပတၢ်လဲၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲအဃိန့ၣ်ဒီး ပလုၢ်ထီၣ်ဒီးအးလီၤဆိ ပသးပနီၢ်ခိ ဆူကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်သးဘိယွၤဧၢ, ဝံသးစူၤတူၢ်လိာ်ဘၣ်စ့ၢ်ကီး ပတၢ်ဃ့သကွံာ်ကညး လၢဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. တမ့ၢ်လၢပဂ့ၤဒီးပဃ့ပဘူးပလဲဘၣ်, ကစၢ်သးဘိယွၤဧၢ, ပအၢၣ်လီၤပသးလၢဖီခိၣ်ဖိ ပှၤတၢ်ဒဲးဘးဖိ, ဒီးပကွၢ်တၢ်သးကညီၤဆူကစၢ်ခီၣ်ထံးမဲာ်ညါလိၤလိၤလီၤ. အဃိသတးဒီးကစၢ်ဧၢ, တူၢ်လိာ်ဘၣ်စ့ၢ်ကီးပတၢ်ဃ့သကွံာ်ကညးလၢမုၢ်ဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. တၢ်ဆိကတၢၢ်န့ၣ် ပျၢ်နုာ်ကွံာ်ပတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်, ပျၢ်နုာ်ကွံာ်ပတၢ်သရူးကမၣ် တၢ်သ့ၣ်သူမီၤကျၢ်သ့ၣ်တဖၣ်ခဲလၢာ်လၢပတၢ်အိၣ်မူပူၤန့ၣ်တက့ၢ်. ပတၢ်အိၣ်မူလၢမၤကမၣ်ပှၤလၢပဃိာ်ပဃၢၤ လၢတၢ်ဆိကမိၣ်ဆိကမး တၢ်စံးတၢ်ကတိၤအိၣ်ဝဲ, ဒီး ပတၢ်အိၣ်မူလၢမၤကမၣ်လီၤက့ၤကစၢ်သးအိၣ်ဝဲလီၤ. ဒီးတဘျီဃီ ပတၢ်အိၣ်မူလၢမၤကမၣ်ကစၢ်သးဘိယွၤ ဒီးအိၣ်မူတြီကစၢ်တၢ်ဆိၣ်ဂ့ၤကျဲစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးကစၢ်ဧၢ, ဝံသးစူၤပျၢ်လၢ်သးကညီၤစ့ၢ်ကီးပှၤန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤ ပဃ့သကွံာ်ကညးကစၢ်သးဘိယွၤလီၤ. ကစၢ်ဧၢ, ဃ့ကညးနၤလီၤ. ဃုပှၤလၢနသးမုၢ်စီဆှံ ကတိၤကသွံတၢ်ဒီးပှၤ, ဟ့ၣ်ပှၤသးတၢ်ထံၣ်တၢ်သ့ၣ်ညါ, တၢ်ကူၣ်သ့တၢ်သ့ၣ်ညါနၢ်ပၢၢ်, ဒီးသိၣ်လိနဲၣ်လိပှၤ ဒ်သိးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူ ဒီးသ့ၣ်ညါဆၢက့ၤကစၢ်အဘျုးအဖှိၣ်တၢ်ဆိၣ်စွါ လၢတၢ်အိၣ်မူခါဆူညါ ခရံာ်အသွံၣ်အသးကမူလၢပသူၣ်ကံၢ်သးလဲပူၤ ကပၢၤပသူၣ်ပသးစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးမုၢ်ဂီၤကတီၢ်နၣ်ရံၣ်အံၤ ပသးအိၣ်ဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ကစၢ်သးဘိယွၤဧၢ, ပသးအိၣ်ဆၢစွါဘၣ်က့ၤပမိၢ်ခရံာ်တၢ်အိၣ်ဖှိၣ် ဒီးတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ကစၢ်သးဘိယွၤဧၢ, နအဲၣ်ဘၣ်ပမိၢ်ခရံာ်တၢ်အိၣ်ဖှိၣ်အံၤ ဒီးပသ့ၣ်ညါလၢအိၣ်သူၣ်လီၤအသးလၢယွၤအမံၤ, ဒီးမူဒီးလဲၤတ့ၢ်လံတၢ်လံ, ကမူဒီးကလဲၤဒံးတၢ်ခါဆူညါအဂီၢ်, ပလိၣ်ဘၣ်ကစၢ်တၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, ပမိၢ်ခရံာ်တၢ်အိၣ်ဖှိၣ် အိၣ်ဒီး ပခိၣ်ပနၢ် ပသရၣ်သမါလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, ဒ်သိးဒီး နဆှၢတ့ၢ်လံအဝဲသ့ၣ်တဖၣ် လၢတၢ်အိၣ်မူတၢ်ဖံးတၢ်မၤအပူၤဒီး နကဆှၢဒံးအီၤခါဆူမဲာ်ညါ, မ့ၢ်တၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. တၢ်ဒိၣ်ကတၢၢ် ကစၢ်ကဆိၣ်ဂ့ၤက့ၤ ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. ကစၢ်သးဘိယွၤဧၢ, မ့ၢ်ပှၤလၢဟ့ၣ်ဆၢဟ့ၣ်ကတီၢ် လၢလၢာ်ဆ့ဆ့, ဒီးမၤကစၢ်တၢ်သးခုကစီၣ်တၢ်ဖံးတၢ်မၤလၢတုၤလၢတီၤ, အဃိဒီးပစံးဘျုးက့ၤအီၤတၢ်ဘျုးဒိၣ်မးန့ၣ်လီၤ. ဒီးပဃ့ကညးကစၢ်သးဘိယွၤလၢ ကဟ့ၣ်ဒံးအီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဟ့ၣ်ဒံးအီၤသးတၢ်ကူၣ်သ့, တၢ်သ့ၣ်ညါနၢ်ပၢၢ် လၢတၢ်ဖံးတၢ်မၤခါဆူညါအဂီၢ်, ကစၢ်ကဆိၣ်ဂ့ၤဆိၣ်ဝါအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, မၤစၢၤဘၣ်န့ၣ်တက့ၢ်. ဒီးဒ်မူဒီးမၤတ့ၢ်လၢဂ့ၤကတၢၢ်လံ, ကမူဒီးကမၤလၤကပီၤဘၣ်ဒံးကစၢ်သးဘိယွၤ လၢတၢ်အိၣ်မူခါဆူညါလၢအဂ့ၤကတၢၢ်န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ပသရၣ်မုၣ်လၢတၢ်ဆၢထၢၣ်သဃဲၤဒၢအီၤ, ဒီး လၢတၢ်ဖံးသကိးမၤသကိးအပူၤ မ့ၢ်တၢ်ထီထူၣ်တန့ၢ်လီၤ. အဃိသတးန့ၣ်ဒီးကစၢ်ဧၢ, လၢတၢ်ဆၢထၢၣ်ထီၣ်သူၣ်တန့ၢ်အဃိသတးန့ၣ်ဒီး ကစၢ်ကဆိၣ်ဂ့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတဘျီဃီ ဖိမုၣ်ဖိခွါခံဂၤလၢကစၢ်ဟ့ၣ်န့ၢ်သါအီၤ ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ကဒိၣ်ထီၣ်လၢနီၢ်ခိဒီးလၢသူၣ်လၢသး, ကဒိၣ်ထီၣ်ဒ်တၢ်ဘၣ်ယွၤဒီးပှၤကညီအသး, ကမ့ၢ်ဖိမုၣ်ဖိခွါလၢ လူၤလိၤနၢ်လိၤ အိၣ်ဆူၣ်အိၣ်ချ့ အဲၣ်ဖံးလိမၤလိ အဲၣ်တၢ်ကူၣ်ဘၣ်ကူၣ်သ့, ဒီးမုၢ်တနံၤ ကကဲထီၣ်ပှၤကျိၣ်စိ ပှၤလုၢ်ဒိၣ်ပှ့ၤဒိၣ်, ကကဲထီၣ်ဘၣ်ခိၣ်နၢ်သရၣ်သမါ လၢအဒိၣ်ထီ, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ အိၣ်ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယာ်ပၤလီၤ. ပသးအိၣ်ဆၢဂ့ၤဆၢဝါက့ၤဝဲသ့ၣ်တဖၣ်တဂၤဘၣ်တဂၤ လၢအလီၢ်အကျဲသနၢၣ်ဒၣ်ဝဲ ဖဲအိၣ်အလီၢ်တုၤလီၢ် တဂၤလၢအစုခီၣ်တၢ်ဖံးတၢ်မၤဒၣ်ဝဲစုာ်စုာ်, ကစၢ်ကဆိၣ်ဂ့ၤအီၤ, ကစၢ်ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပသးဘိစီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဝဲကျိခိၣ်နၢ်သရၣ်သမါ, ပတၢ်အိၣ်ဖှိၣ်သူၣ်က့သးပှၢ်, ကမံးတံာ်နဲၣ်ရွဲၣ် ပှၤပၢလီၢ်ဆ့ၣ်နီၤ ပှၤပၢဆှ့, ပှၤလၢမၤသကိးတၢ်လၢလီၢ်ခံမ့ၢ်ဂ့ၤ, လၢမဲာ်ညါမ့ၢ်ဂ့ၤ, လၢပထံၣ်အီၤသ့သ့ၣ်တဖၣ်မ့ၢ်ဂ့ၤ, ပတထံၣ်ဘၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါအီၤ, ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပပိာ်မုၣ်ကရၢခိၣ်နၢ်သရၣ်သမါ, ပရၣ်သရၣ်မုၣ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပသးစၢ်ဝဲၤကျိၤတၢ်အိၣ်ဖှိၣ် သးစၢ်တၢ်အိၣ်ဖှိၣ်သရၣ်, ဒီး ဟံၣ်ဖိဃီဖိဒူၣ်ဖိထၢဖိ, ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ဒ်သိးမူဒီးမၤလၤကပီၤတ့ၢ်လံကစၢ်သးဘိယွၤလံ, ဒီးကမူဒီးကမၤဘၣ်ဒ်ခါဆူမဲာ်ညါ, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤ ပခးသးသရၣ်သရၣ်မုၣ်ခိၣ်နၢ်သရၣ်သမါသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်ခရံာ်တၢ်အိၣ်ဖှိၣ်အပူၤ, ပမၤသကိးတၢ်အိၣ်အါဒုၣ်အါဂၤလီၤ. ကစၢ်သးဘိယွၤဧၢ, ပမ့ၢ်တယၢၤထီၣ်ကီၢ်ထီၣ်ခဲလၢာ်ဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် တဂၤဘၣ်တဂၤ ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ဒ်သိးမူဒီးမၤသကိးတ့ၢ်လၢအဂ့ၤကတၢၢ်လံ, ကမူဒီးကမၤသကိးဘၣ်ဒ်ခါဆူမဲာ်ညါ, အိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်သီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့အဂီၢ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပသးအိၣ်ဃ့ထီၣ်ကီၢ်ထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပဝဲၢ်ခွါကိၣ်တူလ့လီၤ. ပသ့ၣ်ညါလၢချုးန့ၢ်နွံအိၣ်ဖျဲၣ်ဆၢက့ၤ 52 ဝီတဝီအဃိဒီး ပသးခုစံးဘျုးက့ၤကစၢ်, ဒီးပဃ့ကညးလၢကစၢ်ကဆိၣ်ဂ့ၤပဝဲၢ်ခွါ ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့ ဒီးကးဒံးဘၣ်ဟံၣ်ဖိဃီဖိဒူၣ်ဖိထၢဖိ, စုခီၣ်တၢ်ဖံးအီၣ်မၤအီၣ် တၢ်လုၢ်လီၢ်နီၢ်ခိ သးသမူကျိၤကျဲ, တၢ်ဆိကမိၣ်ကူၣ်ထီၣ်ဖးလီၤ တၢ်တမံၤလၢ်လၢ် လၢအတိာ်ပာ်ရဲၣ်ကျဲၤဝဲတမံၤလၢ်လၢ်န့ၣ် ကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူခါဆူညါ, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ကစၢ်ကဆိၣ်ဂ့ၤက့ၤအီၤဖဲအိၣ်အလီၢ်တုၤအလီၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤလၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပဒီပုၢ်ဒီဝဲၢ် ပှၤလၢချုးန့ၢ်နွံအိၣ်ဖျဲၣ်လၢ တနံၤညါအံၤမ့ၢ်ဂ့ၤ တလါညါအံၤအပူၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ, ကစၢ်ကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပှၤလၢချုးန့ၢ်နံၣ်သးခု နံၣ်သးဖှံသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့ ကမၤန့ၢ်အီၣ်ကဲပူၤဒုၣ်ပူၤဒါ ကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုကန့ၢ်ကသ့အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဃ့သကွံာ်ကညးကစၢ်သးဘိယွၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. တၢ်ဆူးတၢ်ဆါဒုး ပသ့ၣ်ညါလီၤ. ပှၤတနီၤနီၤဘၣ်ကွၢ်ဆၢၣ်မဲာ်လၢခီဖျိဝဲနးဒိၣ်မး, ဒီးတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကၤ, တနီၤဘၣ်ကွၢ်ဆၢၣ်မဲာ်ဒီး ခဲစၢၣ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ, ဒီးတနီၤဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ, ဒီးတံၤဆၢသ့ၣ်တဖၣ်အိၣ်ဝဲ, တၢ်ဆူးတၢ်ဆါကလုာ်ကလုာ်လီၤ. ပှၤတနီၤနီၤန့ၣ်ဒီးပသ့ၣ်ညါအီၤ, တနီၤနီၤဒီးပတသ့ၣ်ညါအီၤဘၣ်. ပသ့ၣ်ညါအီၤမ့ၢ်ဂ့ၤ, ပတသ့ၣ်ညါအီၤမ့ၢ်ဂ့ၤ, တအိၣ်တဒံးတဒၢလၢကစၢ်ခီၣ်ထံးမဲာ်ညါဘၣ်. ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤက့ၤအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ, ဒီးကစၢ်ကတဲာ်ကတီၤန့ၢ်က့ၤအီၤတၢ်အီၣ်တၢ်အီ ကသံၣ်ကသီထံနိ တၢ်လၢဟံးန့ၢ်အီၤသုသၢဝဲသ့ၣ်တဖၣ် ကဘၣ်လီၤက့ၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပမၤစၢၤလီၤသးလၢပဂံၢ်ပဘါ တုၤပမၤတၢ်မနုၤမးတန့ၢ်တသ့ဘၣ်, ပထုးထီဒီးပယူၢ်ပျၢ်ပျၢ်တန့ၢ်ဘၣ်. ထဲတမံၤ ပလုၢ်ထီၣ်ပဒီးအးလီၤက့ၤဆူကစၢ်ခီၣ်ထံးမဲာ်ညါ, ကစၢ်ကဆိၣ်ဂ့ၤအီၤဟိထီၣ်က့ၤတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်အဂ့ၢ် လၢကတၢၢ်မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ မုၢ်ဂီၤဒီးကတီၢ်နၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပသရၣ်စၢ်စံၣ် ဖိဒိၣ်မုၣ်နီၢ်ဘိဘိစ့ၢ်ကီးလီၤ. အိၣ်သ့ၣ်ညါလၢအိၣ်လၢတၢ်ကွဲးတၢ်ကၤ အိၣ်လၢက့ၤတူၢ်တၢ်ဆါအံၤလီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤအီၤ ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ကတဲာ်ကတီၤန့ၢ်က့ၤအီၤ ကသံၣ်ကသီ တၢ်အီၣ်တၢ်အီထံနိ တၢ်လၢဟံးန့ၢ်သုသၢဝဲတမံၤလၢ်လၢ် ကစၢ်ကပာ်ထီၣ်စိကမီၤလၢအလိၤ, ဒ်သိးဒီး ကဘၣ်လီၤက့ၤဒီးတၢ်ဆူးတၢ်ဆါ, ကဘၣ်လီၤက့ၤဒီးသွံၣ်ထံဖံးညၣ် ကဘျုးက့ၤဘျါက့ၤအဂီၢ်, မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပှၤလၢအဂုၤအဂၤဒုးအိၣ်ဝဲအါမးလီၤ. ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဘၣ်တဂၤစ့ၢ်ကီး, မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤ ပပၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ, သးအိၣ်ဆၢဂ့ၤဆၢဝါက့ၤပၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ဒ်န့ၣ်မ့ၢ် ပၢ်ဟံၣ်ခိၣ်ဃီခိၣ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်အဃိသတးန့ၣ်ဒီး ကစၢ်ဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဘၣ်တဂၤ, နကဆိၣ်ဂ့ၤက့ၤတၢ်ဆိကမိၣ်ကူၣ်ထီၣ်ဖးလီၤ, နကဆိၣ်ဂ့ၤက့ၤအတၢ်ဖံးအီၣ်မၤအီၣ်တၢ်လုၢ်လီၤနီၢ်ခိသးသမူကျိၤကျဲ, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ တၢ်ဖံးအီၣ်မၤအီၣ် တၢ်လုၢ်လီၤနီၢ်ခိသးသမူကျိၤကျဲ တၢ်ဆိကမိၣ်ကူၣ်ထီၣ်ဖးလီၤ တဂၤဒီးတဂၤတမ့ၢ်တၢ်လၢအဒ်သိးဘၣ်. ကစၢ်သးဘိယွၤထံၣ်သ့ၣ်ညါလီၤ. ကစၢ်သုကျဲကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ဟံၣ်ခိၣ်ဃီခိၣ် ဒူၣ်ဖိထၢဖိသ့ၣ်တဖၣ်အဂီၢ် လၢလၢပှဲၤပှဲၤ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ ပၢ်သ့ၣ်တဖၣ်တကးဘၣ် ပသးအိၣ်ဆၢဂ့ၤဆၢဝါဘၣ်က့ၤ တၢ်အိၣ်ဖှိၣ်ဖိဟံၣ်ဖိဃီဖိ ဒူၣ်ဖိထၢဖိတဒူၣ်ဘၣ်တဒူၣ်တဂၤဘၣ်တဂၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ဖဲ အိၣ်အလီၢ်တုၤအလီၢ် အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢ တၢ်အိၣ်မူခါဆူညါ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်ဒီးတၢ်ဖံးအီၣ်မၤအီၣ် တၢ်လုၢ်လီၤနီၢ်ခိသးသမူကျိၤကျဲ တနီၤနီၤဖံးအီၣ်မၤအီၣ်တၢ်လၢသ့ၣ်ပှၢ်ကစီတၢ်ဖံးတၢ်မၤ တၢ်ဘၣ်ထွဲလီၤသးဒီးတံၤဖိသကိးဖိ ဆၣ်ဖိကီၢ်ဖိ ဆဲးဖီကဟၣ် ခိၣ်နၢ်ပှၤဘၣ်မူဘၣ်ဒါခံခီယၢ်ပၤ ဒီးတနီၤနီၤ ဖံးအီၣ်မၤအီၣ်တၢ်လၢစံာ်ပျီ ကၠီၣ်ကရၢတၢ်ဖံးတၢ်မၤ တၢ်သူၣ်တၢ်ဖျး တနီၤလၢတၢ်ပှ့ၤတၢ်ဆါ တၢ်ပနံာ်တၢ်ကၤ တၢ်ဖံးအီၣ်မၤအီၣ် သိလ့ၣ်သဲဖီကဟၣ် တၢ်ပှ့ၤတၢ်ဆါအိၣ်ဝဲအါမးလီၤ. ဒီးတနီၤနီၤ ပပှၤ သူၣ်ဘီၣ်သးစၢ်သ့ၣ်တဖၣ် တနီၤနီၤလၢထံဆၢကီၢ်ဆၢ လၢတၢ်ဖံးအီၣ်မၤအီၣ် တနီၤလၢပှၤထံပှၤကီၢ် ဒီးတနီၤလၢတၢ်ဖံးလိမၤလိပူၤသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ပသးအိၣ်ဆၢဂ့ၤဆၢဝါက့ၤဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤ ပပှၤကလုာ်ပှၤကညီ ပထံဖိကီၢ်ဖိ သ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, သးအိၣ်ဆၢဂ့ၤဆၢဝါက့ၤ ပပှၤကလုာ်ပှၤကညီလၢထံဆူၣ်ကီၢ်ကနၢ ခိခိၣ်ကစၢၢ်ကျါ လၢဒူလၢသဝီ လၢခူပူၤဝ့ၢ်ပူၤ ပၢခိၣ်ဘ့လး ပီၣ်လဲၣ်ပီၣ်တြီၤ ထံဆၢကီၢ်ဆၢ ဒီးဆူပှၤထံပှၤကီၢ်တဘ့ၣ်ဘၣ်တဘ့ၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤပပှၤကလုာ်ပှၤကညီအံၤ ဖဲအိၣ်အလီၢ်တုၤအလီၢ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကမူမၤလၤကပီၤဘၣ်ကစၢ်သးဘိယွၤလၢတၢ်အိၣ်မူခါဆူညါ မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဒိၣ်အါ ကစၢ်ကဒုးပူၤဖျဲးဝဲသ့ၣ်တဖၣ်ဒီးမုၣ်ကီၤလံၢ် တၢ်လ့ပစီ တၢ်အၢတၢ်သီ တၢ်က့တၢ်ကွဲၤ တၢ်လၢတူၢ်တန့ၢ်ခီၣ်တကဲဘၣ်သ့ၣ်တဖၣ် ကစၢ်ခီတြီန့ၢ်ဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤပပှၤကလုာ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး လၢအအိၣ်လၢ ကစၢၢ်ခိၣ်ကျိကျါမ့ၢ်ဂ့ၤ ထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, အိၣ်လၢခူဝ့ၢ်ပူၤပၢခိၣ်ဘ့လးသ့ၣ်တဖၣ်မ့ၢ်ဂ့ၤ, ဒီးဒူသဝီတနီၤနီၤဒီးဘၣ်တၢ်ဒွဲၣ်အူဒွဲၣ်ဟးမၤဟးဂူာ်ဟးဂီၤက့ၤအီၤ, ဒီးပထံၣ်ဘၣ်လီၤ တနံၤဘၣ်တနံၤ သးသမူသ့ၣ်တဖၣ်ကဘၣ်ယူၤထီၣ်က့ၤဝဲအိၣ်ဝဲ ကလီသ့ၣ်တဖၣ်အိၣ်ဝဲအါမးလီၤ. အဃိသတးန့ၣ်ဒီး ကစၢ်သးဘိယွၤဧၢ, ပဃ့သကွံာ်ကညးနၤလီၤ. နကဆိၣ်ဂ့ၤက့ၤ ဒီပုၢ်ဒီဝဲၢ် ပပှၤကလုာ်ထံဖိကီၢ်ဖိ လၢဘၣ်ကွၢ်ဆၢၣ်မဲာ်တၢ်ဒ်သ့ၣ်တဖၣ်လီၤ. နကခီတြီန့ၢ်ကွံာ်အီၤ ဒီး ဒ်သိးဒီး ထံကီၢ်ပဒိၣ်ပပှၢ်တၢ်ကူၣ်အၢစီၣ်သီသ့ၣ်တဖၣ် မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကလဲၤခီဖျိဝဲကန့ၢ်ကသ့, ကစၢ်ဧၢ, မ့ၢ်တၢ်ဃ့သကွံၢ်ကညးနၤ, ဒီးနကခီတြီန့ၢ်ကွံာ်အဝဲသ့ၣ်တဖၣ် တၢ်အၢတၢ်သီ တၢ်တဂ့ၤတဘၣ်သ့ၣ်တဖၣ်စ့ၢ်ကီး, မ့ၢ်တၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးပကွၢ်က့ၤလီၤ တမ့ၢ်ထဲပကလုာ်ဒူၣ်ဖိဘၣ်, ကလုာ်ဒူၣ်အဂၤတဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ဒ်အံၤလီၤ. အဃိသတးန့ၣ်ဒီးကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတၢ်ဒိၣ်အါလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤ ပကီၢ်ပယီၤထံကီၢ်ခိၣ်နၢ် ပဒိၣ်ပပှၢ်သ့ၣ်တဖၣ်လီၤ. မ့ၢ်ဒၣ်ကစၢ်အစုတၢ်ဘၣ်တ့ဒ်သိးသိးလီၤ. ဘၣ်ဆၣ် မဲာ်လၢအဘၣ်တၢ်ကျၢၤဘၢဃာ်အီၤ ကးဘၢဃာ်အီၤ သးလၢအခံးသ့ၣ်တဖၣ်အံၤန့ၣ်ဒီး ကစၢ်ဧၢ, လၢနစိနကမီၤ နကအီကပီၤထီၣ်န့ၢ်ကွံာ်အီၤ, ဒီးသးလၢအခံးသ့ၣ်တဖၣ် ကထံၣ်က့ၤတၢ်လၢအကပီၤ ကဆိကမိၣ်က့ၤတၢ်လၢအဆံး ဒီးမဲာ်လၢအတၢ်ကျၢၤဘၢဃာ်အီၤသ့ၣ်တဖၣ်န့ၣ် ကထံၣ်က့ၤတၢ်လၢအကပီၤ, ဒီးကအိၣ်ဒီးတၢ်အဲၣ်ဘၣ်က့ၤထံဖိကီၢ်ဖိ, အိၣ်ဒီးတၢ်သူၣ်ကညီၤသးကညီၤန့ၣ် မ့ၢ်တၢ်ဃ့သကွံာ်ကညးကစၢ်သးဘိယွၤ, လၢကစၢ်ကသုးကျဲၤကတဲာ်ကတီၤက့ၤ မုၢ်နံၤမုၢ်သီတၢ်ဆၢကတီၢ်သ့ၣ်တဖၣ်လၢအဂ့ၤကတၢၢ်န့ၣ်, ကစၢ်ဧၢ, မ့ၢ်ပတၢ်ဃ့သကွံာ်ကညးနၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ပဃ့သကွံာ်ကညးနၤလၢမုၢ်ဂီၤကတီၢ်နၣ်ရံၣ်အံၤလီၤ. ကစၢ်ဧၢ, ဆိၣ်ဂ့ၤသးကညီၤက့ၤစ့ၢ်ကီး တနံၤညါအံၤ ပသရၣ်ဒိၣ်လၢတၢ်လဲၤတၢ်က့ၤ တၢ်ဟ့ၣ်ခီဟ့ၣ်နီၤ, ကစၢ်ဧၢ, လၢတၢ်လဲၤတၢ်က့ၤအပူၤ နကပၢအီၤဆှၢအီၤ နကဆိၣ်ဂ့ၤဆိၣ်ဝါအီၤ, နကဟ့ၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်သိးဒီးကလဲၤတၢ်အဂီၢ်, ကလဲၤဘၣ်ဂ့ၤဂ့ၤဘၣ်ဘၣ်, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ တၢ်တြီမၤတံာ်တာ် တၢ်နီၣ်တၢ်ဘျါသ့ၣ်တဖၣ်ခဲလၢာ်, ကစၢ်ကဆှၢအီၤ, ဒီးတကးဒံးဘၣ် ပှၤလၢကနီၣ်သိလ့ၣ် ကနီၣ်ဘၣ်ဝဲကလဲၤဘၣ်ဂ့ၤဂ့ၤဘၣ်ဘၣ်, သိလ့ၣ်စဲးဖီကဟၣ်တၢ်ခဲလၢာ်ခဲဆ့ကဘၣ်လီၤဘၣ်စး, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဃ့သကွံာ်ကညးနၤလၢမုၢ်ဟါဒီးမုၢ်ဂီၤဒီးတီၢ်နၣ်ရံၣ်အံၤလီၤ. တၢ်လိၣ်သ့ၣ်တဖၣ်ဒုးအိၣ်ဝဲအါမးလီၤ. ကစၢ်တ့ၢ်သ့ၣ်ညါလီၤ. ကစၢ်ကဆိၣ်ဂ့ၤက့ၤ ယွၤပှၤဂီၢ်မုၢ်လၢ မုၢ်ဂီၤဒီးတီၢ်နၣ်ရံၣ်အံၤ, ဟဲဒီးဘူၣ်သကိးဘါသကိးယွၤတဂၤဒီးကိးဒုနီၢ်ဂၤဒဲး, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်က့ၤအီၤ ဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်မူတၢ်လိၤတမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးဘျီဃီ ဆိၣ်ဂ့ၤက့ၤစ့ၢ်ကီး ပခိၣ်ပနၢ်ပသရၣ်သမါ ပဒီပုၢ်ဒီဝဲၢ် ပှၤလၢဘူၣ်သကိးဘါသကိးယွၤလၢထံဆၢကီၢ်ဆၢ လၢပှၤထံပှၤကီၢ် ဒီးလၢဟံၣ်ဃီ လၢဆဲးကျိးနံၣ်တီဖိသ့ၣ်တဖၣ်တဂၤဒီးကိးဒုနီၢ်ဂၤဒဲး, ကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါထူထူတီတီ တမံၤဃီကလီၤဘၣ်လၢသုလိၤ, မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပသရၣ်သရၣ်မုၣ် ပဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဖီၣ်န့ၢ်ပှၤစဲးဖီကဟၣ် ရၤလီၤန့ၢ်ပှၤကစၢ်ကလုၢ်ကထါသ့ၣ်တဖၣ်, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့ ဒ်သိးမူဒီးမၤတ့ၢ်ဝဲလၢအဂ့ၤကတၢၢ်လံ. ဒီးကမူဒီးကမၤဘၣ်ဝဲဒံးခါဆူမဲာ်ညါ, ဒီးကစၢ်ကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်က့ၤအီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပခိၣ်ပနၢ်သရၣ်သမါ လၢမုၢ်ဂီၤဒီးတီၢ်နၣ်ရံၣ်အံၤ, လၢမၤသကိးတၢ်တဂၤဒီးကိးဒုနီၢ်ဂၤဒဲး, ကစၢ်ကဆိၣ်ဂ့ၤအီၤ, ကစၢ်ကမၤလၢပှဲၤတၢ်အိၣ်မူတၢ်လိၣ်, ကစၢ်ကဟ့ၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့သကွံာ်ကညးနၤလၢမုၢ်ဂီၤဒီးတီၢ်နၣ်ရံၣ်အံၤလီၤ. တနၤအံၤမ့ၢ်နၤမုၢ်နၤဂ့ၤလၢပဂီၢ်, ပမံဘၣ်မုာ်ခုၣ်ခုၣ် ပထီၣ်လၢဂီၤပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ, ပစံးဘျုးနၤတၢ်ဘျုးဒိၣ်မးန့ၣ်လီၤ. ဒီးတနံၤအံၤစ့ၢ်ကီးတၢ်အိၣ်မူ တၢ်လဲၤခီဖျိ ထံၣ်ဆိကွၢ်ဖျါတန့ၢ်သ့ဘၣ်. အးလီၤလၢကစၢ်စုပူၤ, ပကအိၣ်မူကလဲၤခီဖျိသကိးကပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်နံၤမုၢ်နံၤဂ့ၤလၢပဂီၢ်, မ့ၢ်ပတၢ်ဃ့ဘါထုကဖၣ်, ဒီးဃ့သကွံာ်ကညးကစၢ်သးဘိယွၤစ့ၢ်ကီးလၢကဆှၢပှၤလၢတနံၤအံၤအတၢ်အိၣ်မူစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ဒီးဝံသးစူၤဒိကနၣ်တူၢ်လိာ်သးညီပတၢ်ဃ့သကွံာ်ကညး, မၤလၢပှဲၤတၢ်လိၣ်သ့ၣ်တဖၣ်ခဲလၢာ်ဒ်တၢ်ဘၣ်ကစၢ်အသးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ, ထဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဟဲဒၣ်နသးတက့ၢ်. ခိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတလဲၤပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, နဘီအိၣ်မုာ်အိၣ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. တချံလၢပဆိၣ်ဂ့ၤပျၢ်က့ၤဒံးတၢ်ဒံးဘၣ်ဒီး ပကဟ့ၣ်တၢ်ဆၢကတီၢ်တဘျး လၢပဝဲၢ်ခွါကိၣ်တုလ့လၢချုးန့ၢ်နံၤပျဲၢ်ဆၢက့ ပထံၣ်လၢဘူၣ်သကိးဘါသကိးတၢ်ဒီးပှၤဟီၣ်ခိၣ်ဖိသ့ၣ်တဖၣ် ကဆ့ၣ်နီၤတဘျးဖိမ့ၢ်ဘၣ် ပကဆိၣ်ဂ့ၤပျၢ်က့ၤတၢ် ပဟ့ၣ်တၢ်ဆၢကတီၢ်လၢကိၣ်တုလၢ 152 နံၣ် အဝဲမ့ၢ်အဲၣ်ဒိးတဲကီပဝဲသ့ၣ်တဖၣ်တၢ်ဘျဲ ဒီးတၢ်လၢအဲၣ်ဒိးစံးဘျုးက့ၤယွၤအလီၢ်မ့ၢ်အိၣ်ဒီး ပဟ့ၣ်တၢ်ဆၢကတီၢ်လၢပဝဲၢ်ခွါကိၣ်တုန့ၣ်လီၤ. ကတုအဲၣ်ဒိးတဲတၢ်အိၣ်တခါခါဒံး. အၤမ့ၣ်. န့ၣ် နၢ်ဟူဘၣ်. အၤမ့ၣ်. ဆိသးခုဒီးစံးဘျုးဘၣ်ယွၤအဘျုးဖှိၣ်ဖးဒိၣ်ဖးဒိၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ကစၢ်ယွၤပာ်မူဒံးယၤတုၤ 52 နံၣ်တီၢ်ပူၤ, ယလၢတၢ်လဲၤခီဖျိ တဘျီတခီၣ်ကီမးဧိၤ, တဘျီတခီၣ်ညီမးဧိၤ, ယလဲၤအါလဲၣ် ကစၢ်ယွၤဂံၢ်ဘါ ကစၢ်ယွၤဆိၣ်ဂ့ၤဆိၣ်ဝါယၤအဃိ စံးဘျုးနၤ ဆူမဲာ်ညါနံၤလၢကဟဲသ့ၣ်တဖၣ်န့ၣ် စးလၢကစၢ်ယွၤ စိာ်ဆဲးကျိးပပှၤယၤဒီး စံးဘျုးဘၣ် ကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးဒိၣ်ဒိၣ်အါအါနီၣ်လၢတၢ်ဖံးတၢ်မၤညါ သ့ၣ်နီၣ်ယၤလၢတၢ်ထုကဖၣ် တဘျီတခီၣ်န့ၣ် ပယမၤတၢ်မၤန့ၣ် ပှၤလၢတစူၢ်က့ၤနာ်က့ၤတၢ်အကျါ တဘျီတခီၣ်န့ၣ် တၢ်ဝံသးစူၤဘၣ်မး, တၢ်န့ၣ် ယတၢ်သကဲးပဝးန့ၣ် တဂ့ၤ တၢ်ဝံသးစူၤတကဲဧိၤ, တဲဆံသဲစိၤ ပှၤ ယဃးထုးဃာ်လီၤတၢ်လီၤဘၣ် မ့မ့ၢ် တၢ်န့ၣ် ဒီးစံးဘျုးဘၣ် ဆီထံသီ ပညီဘျၢထံ ခရံာ်တၢ်အိၣ်ဖှိၣ်လၢဟ့ၣ်ယၤတၢ်ခွဲးတၢ်ယာ်လၢ ဒူကတိၤ ဒီးတၢ်လိၣ်လၢယၤဒီးတၢ်ထုကဖၣ်အဂီၢ်န့ၣ်လီၤ. တၢ်ဘျုးဖးဒိၣ်လီၤမး. တၢ်ဘျုးဒိၣ်မးန့ၣ်လီၤ. ပဝဲၢ်ခွါကတု ယဲအံၤနံၣ်အိၣ်ဖျဲၣ်ဆၢက့ၤ အဝဲဟဲတုၤ, အဝဲနံၣ်အိၣ်ဖျဲၣ်ဆၢက့ၤလဲၤတတုၤ ဒ်လဲၣ်ဒ်လဲၣ်ဂ့ၤ, ကတုဂ့ၤမၤစၢၤမ့ၢ်ဂ့ၤ ဒီးအဝဲဖိမုၣ်ဖိခွါသ့ၣ်တဖၣ်ဒီး အဝဲသ့ၣ်ဘၣ်ထွဲဒီးပှၤဘူးဘူးတံၢ်တံၢ်လီၤ. အဃိန့ၣ် တချုးလၢပလဲၤလၢတၢ်ကတိၤဆၢဂ့ၤဆၢဝါဒံးဘၣ်ဒီး ပကသး happy birthday ဝဲနာ်က့တတုၤကလာ်ဒ်ပတမၤန့ၢ်အီၤ cake ဒ်လဲၣ်ဒ်လဲၣ်ဂ့ၤ, ပကသးဆၢဂ့ၤဆၢဝါ ကတုလၢ happy birthday ဝံၤဒီး အဝဲဒၣ် တဂီၤညါအံၤကတဲာ်ကတီၤန့ၢ်ပှၤတၢ် တၢ်ဘူၣ်တၢ်ဘါမုၢ်န့ၣ် ကတုဒီးဒူၣ်ဖိထၢဖိ တဲာ်ကတီၤန့ၢ်ပှၤ breakfast လၢပဝဲသ့ၣ်ကိးဂၤဒဲးအဂီၢ်အဃိန့ၣ် ပကွဲမုာ်ဘၣ်ပှၤကိးဂၤဒဲး လၢတၢ်ဘူၣ်တၢ်ဘါမုၢ်အံၤ ပကလဲၤဟံးန့ၢ်အီၤသကိး တၢ်အီၤလၢပဝဲၢ်ခွါကတုဒီးဟံၣ်ဖိဃီဖိတဲာ်ကတီၤန့ၢ်ပှၤန့ၣ်တက့ၢ်. မ့မ့ၢ်ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပဝဲလၢ line ဖီခိၣ်သ့ၣ်တဖၣ် မုၢ်မုၢ်တနံၤ ပကထံၣ်လိာ်ပသး ဒီးပကရ့လိာ်မုာ်လိာ်စ့ၢ်ကီးဘၣ်ပသးန့ၣ်မ့ၢ်တၢ်လၢပဘုးလၢ်စ့ၢ်ကီးန့ၣ်လီၤ. ခဲပကသး happy birthday ဝံၤဒီးယကဘါထုကဖၣ် ဒီးဆိၣ်ဂ့ၤပျၢ်က့ၤတၢ် ဝံၤဒီးပကလဲၤလၢတၢ်ကတဲာ်ကတီၤလၢပဝဲၢ်ခွါကတုဒီးဒူၣ်ဖိထၢဖိန့ၣ် Happy birthday. Happy birthday to you. ယွၤပကစၢ်ဧၢ, တၢ်ဘျုးဒိၣ်မးလၢမုၢ်တနံၤကစၢ်ယွၤအကတဲာ်ကတီၤဝဲဒၣ် လၢမုၢ်နံၤအသီလၢအပှဲၤဒီးနဘျုးနဖှိၣ်အသီအသိးန့ၣ် ပအိၣ်ဒီးပဝဲၢ်ခွါခိၣ်တူ လၢအဝဲဒၣ်ဘူၣ်သကိးဘါသကိးတၢ်ဒီးပှၤ, ဃုာ်ဒီးမၤသးဘိဒီးဖိဒိၣ်ခွါ, ဃုာ်ဒီးဖိမုၣ်ဖိခွါ, လီၤဆီဒၣ်တၢ်တနံၤအံၤခိၣ်တူ လၢအနံၤအိၣ်ဖျဲၣ် 52 ဂီၤ, ဒ်အဝဲပာ်ဖျါဝဲဒၣ်အသိး, လၢတၢ်ဖံးတၢ်မၤ တၢ်ဘၣ်ထွဲဒီးပှၤကိးကလုာ်ဒဲး, ကစၢ်ဧၢ ကကဲထီၣ်ဒိၣ်ထီၣ်ထီဒီးကလဲၤခီဖျိဘၣ်ဒံးမုၢ်နံၤဆူညါ, လၢကစၢ်ယွၤအလၤကပီၤကအိၣ်ဖျါထီၣ်ဒ်မ့ၢ်ပှၤလၢထိၣ်ကဆှၣ်လီၤသးလၢကစၢ်အမဲာ်ညါထီဘိအသိးန့ၣ်, ကစၢ်ယွၤကပာ်ထီၣ်ထီအီၤ ဃုာ်ဒီးပှၤလၢအဘၣ်ထွဲဒီးအခိၣ်နၢ် သိလ့ၣ်တၢ်ဖံးတၢ်မၤလၢဘၣ်နီၣ်ဝဲဒၣ် ဘၣ်ဆှၢဝဲဒၣ်အဒိၣ်ကတၢၢ်, ပှၤလၢအမၤသကိးတၢ်ဒီးဃုာ်ဒီးမၤသးဘိလၢအဂဲၤဆၢထၢၣ်သဃဲၤဒီးဃုာ်ဒီးဖိလံၤသ့ၣ်တဖၣ်လၢထံလီၢ်ကီၢ်ပူၤထံဂၤကီၢ်ဂၤ, ဒီးတနံၤအံၤပှၤလၢအချုးန့ၣ် နံၤအိၣ်ဖျဲၣ်ဆၢက့ၤကိးဂၤဒဲး, ဒီးတနံၤအံၤယွၤအပှၤမုၣ်သ့ၣ်တဖၣ်ကိးဂၤဒဲးအဒိၣ်ကတၢၢ်, တၢ်ဘူၣ်တၢ်ဘါဝံၤ တၢ်ကတဲာ်ကတီၤသ့ၣ်တဖၣ်ခဲလၢာ်ခဲဆ့ ကစၢ်ကမၤပှဲၤက့ၤတၢ်လၢာ်ဘူၣ်လၢာ်စ့ ကစၢ်ကဆိၣ်ဂ့ၤဝဲသ့ၣ် စံးထံၣ်တၢ်ဖံးတၢ်မၤခဲလၢာ်, ပဝဲလၢအိၣ်လၢကစၢ်အမဲာ်ညါလၢတနံၤအံၤ ဘူၣ်ထီၣ်ဘါထီၣ်ယွၤကိးဂၤဒဲးစ့ၢ်ကီး, တနံၤညါအံၤပခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်နၢ်တၢ်နၢ်ဟူသးတၢ်ကဆိကမိၣ်ဆူတၢ်ဖံးတၢ်မၤအခီၣ်တၢ်ထွဲခဲလၢာ်, ယွၤအလၤကပီၤကအိၣ်ဖျါထီၣ်ဒီးထုးပစုနဲၣ်ပျဲၤ, ဒီးပကပိာ်သကိးကစၢ်ယွၤအတၢ်လဲၤတၢ်လၢပမဲာ်ညါလၢတၢ်ဒိကနၣ်အကလုၢ်, ဒီးမူထွဲမၤထွဲ သးခု လၢပလဲၤဘၣ်တၢ်ဒီးကစၢ်ယွၤဒီးသးခု လၢကစၢ်ယွၤလဲၤတၢ်ဒီးပှၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤအံၤ, ကဒုးလၢဒုးပှဲၤက့ၤ တနံၤအံၤကစၢ်ဖိမုၣ်ခွါလၢပာ်လီၤယွၤလၢအမဲာ်ညါတထံၣ်ဃီကိးဂၤဒဲး, ဒီးစးထီၣ်မုၢ်တနံၤညါအံၤ, တမ့ၢ်လၢပတၢ်ရဲၣ်တၢ်ကျဲၤ, တမ့ၢ်လၢပတၢ်ဆိကမိၣ်ဆိကမးနီတခါဘၣ်, လၢယွၤကမၤတၢ်မျးကယၤပှဲၤပှဲၤဒီးယွၤအလၤကပီၤကအိၣ်ဖျါဒီး, ယွၤကဆိၣ်ဂ့ၤဘၣ်ခိၣ်တူလၢချုးန့ၢ်နံၤအိၣ်ဖျဲၣ်ဆၢက့ၤ 52 ဂီၤတဂီၤ ဃုာ်ဒီးမၤသးဘိ, ဒီးဖိမုၣ်ဖိခွါ ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့, ဒီးကယဲၢ်မ့ၢ်စံးထံၣ်န့ၢ်တၢ်ဖံးတၢ်မၤ, ဒီးခိၣ်နၢ်လၢအမၤသကိးတၢ်ဒီးအဝဲအပျဲၢ်ဖိဘီၣ်ဖိကိးဂၤဒဲး, ဃုာ်ဒီးတနံၤအံၤပၢ်သ့ၣ်တဖၣ်လၢတီခိၣ်ရိၣ်မဲဟံးန့ၢ်မူဒါကိးဂၤဒဲး, ဆိၣ်ဂ့ၤဘၣ်တၢ်ဖံးတၢ်မၤ, ပၢ်တနီၤအိၣ်ဒီးတၢ်လဲၤတၢ်က့ၤတံညိၣ် လၢတၢ်လဲၤလၢတၢ်ကံ, ဃုာ်ဒီး တနံၤအံၤကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီး တနံၤညါအံၤ, ကစၢ်ဖိမုၣ်ဖိခွါ လီၤဆီဒၣ်တၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢအိၣ်ဒီး camp လၢတၢ်လူထံဆၢကတီၢ်အံၤ, ဒီးတနံၤညါအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢဘၣ်ဆူးဘၣ်ဆါ လၢလီၢ်မံခိၣ်လၢတၢ်ဆါဟံၣ်တၢ်ဆါဒၢးကိးဂၤဒဲးအလိၤ, အဒိၣ်ကတၢၢ်ယွၤတၢ်သးခုကပၢပၢက့ၤ တနံၤညါအံၤပဝဲကစၢ်ဖိမုၣ်ဖိခွါကိးဂၤဒဲးလၢပအိၣ်လၢကစၢ်အဂၢၤပူၤ, ဒီးယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤကစၢ်ဖိမုၣ်ဖိခွါလၢသရိာ်စိမိပူၤ, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကျ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အ ကစၢ်ဟ့ၣ်ပှၤမုၢ်နံၤအသီတနံၤ, ပကစံးဘျုးက့ၤအီၤ. Happy New Year to you. Happy New Year to you. Happy New Year to you all. Happy New Year to you. May God bless you always. May God bless you always. May God bless you forever. May God bless you always. Happy New Year to you all. တၢ်ဘျုးကိးဂၤဒဲးလီၤ. ယွၤဆိၣ်ဂ့ၤကိးဂၤဒဲး. Happy birthday ကိးဒူလၢ